ဟါလၢအဂ့ၤနီၤ အိၣ်ဆူၣ်အိၣ်ချ့ကိးဂၤဒဲး, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel နီၤ. October 18 သီ 2024 ဟါလီၤခီ, တၢ်ကစီၣ်ခံဘိတဘိလၢဟါဝဲအံၤ, ထံၣ်လိာ်သးဒီးတၢ်ကစီၣ်တဘိအံၤန့ၣ် ယကတဲဝဲဒၣ်ဒ်သိးယတဲန့ၣ် ကဘၣ်ဃးဝဲဒၣ်ဒီး Russia Ukraine ဒီး NATO သ့ၣ်တဖၣ်န့ၣ် အတၢ်ဂ့ၢ်တၢ်ကျိၤန့ၣ်လီၤ. အတမ့ၢ်ဝဲဒၣ်တၢ်ဒုးတၢ်ယၤအက့ၢ်အဂီၤ တၢ်ကစီၣ်ဘၣ်, ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢခဲခဲအံၤလၢအဝဲပံးပိာ်သးလၢ NATO ဒီး Ukraine ဒီး Russia သ့ၣ်တဖၣ်န့ၣ်မ့ၢ်နီၤ. ယမၤန့ၢ်ဝဲဒၣ် original တၢ်ကစီၣ်လၢယကပာ်ဖဲ ယဆိၣ်တၢ်ကမူဖီလာ်န့ၣ် လဲၤကွၢ်ဝဲဒၣ်သ့, ပကတဲန့ၢ်လိာ်သး အကဘၣ်ဃးဝဲဒၣ်လၢ documentary တစဲး, history တစဲး ဒီးတၢ်အိၣ်သးအမုၢ်မဆါတနံၤညါအံၤလၢ Ukraine မ့ၢ်နီၤ. ဘၣ်မနုၤဃိလဲၣ် တၢ်ပကနၣ်ဝဲဒၣ် Ukraine တၢ်ဒုးတၢ်ယၤတကပှဲၤသၢနံၣ်လီၤ တမူတကိး, အဃိသတးန့ၣ်ဒီး ပြဿနာ သ့ၣ်တဖၣ်န့ၣ် အလဲၤက့ၤန့ၣ် ယတဲဒ်ယတဲတဘျုးဘျီလံ, ဒီးတဟါညါအံၤ ပကဟဲ share န့ၢ်အီၤလိာ်သး information တစဲးဖိနီၤ, ပတီၢ်ထီထီၣ်တစဲးဖိ. ဖဲန့ၣ်နကထံၣ်ဝဲဒၣ်တၢ်ဂီၤတဘ့ၣ်အံၤနီၤ သမူသကိးသ့ၣ် ပှၤလၢအဖးဝဲဘၣ်တကျးဒီးဖးနီၤ, သုနၢ်ဟူဘူးဝဲဒၣ် တၢ်ကတိၤလၢ အဝဲ ဖဲဖဲကွဲးဝဲဒၣ် Lisbon Protocol, Lisbon Protocol န့ၣ် အဝဲ ကဲဝဲဒၣ်တၢ်အၢၣ်လီၤအီလီၤလၢ တၢ် abandon ဝဲဒၣ် nuclear, တၢ် surrender ဝဲဒၣ် nuclear အတၢ်အၢၣ်လီၤအီလီၤ treaty သ့ၣ်တဖၣ်န့ၣ်မ့ၢ်နီၤ. အဝဲစးထီၣ်သးဖဲ 1992, 1991 န့ၣ် Ukraine အဝဲဒၣ် declare ဝဲဒၣ်အ independence မ့ၢ်နီၤ, အနီၢ်ကစၢ်တၢ်သဘျ့ ဖဲ Soviet လီၤပှီၤဝံၤလီၢ်ခံန့ၣ်ဧါ, 91, 91 ဝံၤလီၢ်ခံလီၤ, အဝဲ Soviet ကီၢ် 15 ဘ့ၣ်န့ၣ် လီၤဖးန့ၣ်ဧါ, ခဲခဲဒီး မိၢ်ပှၢ်အိၣ်တ့ၢ်ဝဲဒၣ် Russia တဘ့ၣ်ဒ်သိးပတဲန့ၣ်မ့ၢ်နီၤ, လၢဟီၣ်ခိၣ်ဂီၤပူၤအသိးန့ၣ်ဒီး ယဒုးနဲၣ်လၢအပူၤကွံာ် တဘျုးဘျီလံ, Russia စးထီၣ်ဝဲဒၣ်ဖဲ Lithuania, Latvia, Estonia တဆီတဆီဟဲလီၤ Romania, Poland, Ukraine, Moldova ဖဲလီၤလီၤဝဲဒၣ်တဆီတဆီကီၢ် ဟဲလီၤဝဲဒၣ်တရၢၢ်ဖဲန့ၣ်မ့ၢ်နီၤ, သ့ၣ်တဖၣ်န့ၣ်န့ၣ် လၢအပူၤကွံာ်ကဲဝဲဒၣ် Soviet ဖဲ Soviet လီၤပှီၤ 1991 ဝံၤဒီး ကီၢ်သ့ၣ်တဖၣ်န့ၣ် တဂၤဒီးတဂၤတဂၤတဂၤ အဝဲသ့ၣ် declare ဝဲဒၣ် အနီၢ်ကစၢ် independence ဖဲန့ၣ်ဝံၤလီၢ်ခံ, ဒီးတၢ်ကဲထီၣ်အသးတၢ်မၤသး ခဲခဲအံၤပကတဲမ့ၢ်နီၤ, အဃိဒီးဖဲဖဲအံၤဒီး ယကဒုးနဲၣ်ဝဲဒၣ်ဘၣ်ဃးဝဲဒၣ်လၢ တၢ်ကတိၤလၢ Lisbon Protocol နီၤ, တၢ်အၢၣ်လီၤလၢတၢ်တၢၢ်ကွံာ်ဝဲဒၣ် တၢ်စူးကွံာ်ဝဲဒၣ် အဝဲ nuclear တၢ်စုတၢ်ကဝဲၤသ့ၣ်တဖၣ်န့ၣ်မ့ၢ်နီၤ, ဒီးဖဲဖဲအံၤန့ၣ် အဝဲ ပှၤလၢတၢ်ဆှၢထီၣ်မ့ၢ်အိၣ်န့ၣ် ကနၣ်မ့ၢ်ထံနီၤ, ယဆိကမိၣ်သးလၢသုမ့ၢ်ကနၣ်န့ၣ် သုကန့ၢ်ဘၣ်ဝဲဒၣ် information တနီၤ ဖဲဖဲအံၤ, ဒီးတလၢပှဲၤတလၢပှဲၤဘၣ် နမ့ၢ်တဲလၢလၢပှဲၤတလၢဘၣ်တၢ်ဒ်အံၤ, ဘၣ်ဒီးအဂၤတမံၤအံၤဒီး ပှၤလၢအသ့ၣ်ညါတံၢ်သ့ၣ်တဖၣ်ဒီး ကဒုးသ့ၣ်နီၣ်ထီၣ်လီၤက့ၤသးမ့ၢ်နီၤ, အဝဲမၤသးက့ ဘၣ်မနုၤဃိလၢယဘၣ်ဟဲတဲဝဲဒၣ် Lisbon Protocol အဝဲဒၣ်တၢ်စူးကွံာ်ဝဲဒၣ် nuclear စုကဝဲၤအဂ့ၢ်တခါအံၤလဲၣ်နီၤ, ဖဲဖဲအံၤန့ၣ် နကထံၣ်ဝဲဒၣ်နီၤ သမူသကိးနီၤ, တၢ်အၢၣ်လီၤသ့ၣ်တဖၣ်န့ၣ်န့ၣ် ဒ်သိးယတဲန့ၣ်မ့ၢ်နီၤ, Ukraine န့ၣ် အန့ၢ်တၢ်သဘျ့ဖဲ 1991 နီၤ, အန့ၢ်တၢ်သဘျ့တမ့ၢ်ဘၣ် ခီပညီအဝဲ declare ဝဲဒၣ် အဝဲ independence ဖဲ Soviet လီၤပှီၤဝံၤလီၢ်ခံန့ၣ်ဒၣ် 1991 ဘၣ်ဒီး sorry 1991 ဖဲန့ၣ်န့ၣ် လၢလါ December, no, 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 တၢ်ပနီၣ်ကဲဖဲ လါ August 24 သီနီၤ, လါ August 24 သီ, တၢ်ဂ့ၢ်တၢ်ကျိၤစံးတၢ်န့ၣ် ခဲခဲအံၤန့ၣ် Ukraine န့ၣ် မၤလီၤတံၢ်ဝဲဒၣ် Ukraine အကီၢ်ခိၣ် Zelenskyy ခဲဂၤအံၤ စမၤမးသမူသကိးသ့ၣ်, အဝဲချုးဝဲဒၣ် အချုးန့ၢ်ဝဲဒၣ် Russia, အချုးဝဲဒၣ် Russia ခိၣ်နူာ် အချုးဝဲဒၣ် NATO ခိၣ်နူာ် အမဲရကၤခိၣ်နူာ်ဂ့ၤမးနီၤ, အတသးပ့ၤနီၣ်ဝဲဒၣ်တၢ်စံၣ်စိၤတဲစိၤဒီး documentary တၢ်အၢၣ်လီၤလၢအဝဲသ့ၣ် sign ပာ်ဝဲဒၣ်လၢညါသ့ၣ်တဖၣ်, ဘၣ်မနုၤအဃိလဲၣ် ခဲခဲအံၤန့ၣ် အဝဲ ဒ်သိးယတဲနီၤ ပတတဲတၢ်ဒုးတၢ်ယၤအဂ့ၢ်ဘၣ် ပကတဲဝဲဒၣ်လၢတၢ်ဘၣ်ထွဲဘၣ်ဃးဝဲဒၣ်လၢတၢ်ပံးပူၤသးခဲခဲလၢ NATO ဒီး NATO, Russia, အမဲရကၤဒီးဘၣ်ဃးလၢ Ukraine န့ၣ် အအဲၣ်ဒိးနုာ်လီၤဝဲဒၣ်လၢ NATO န့ၣ် ကီၢ်သံခဲသံဒိၣ်မး, ဒီးတမ့ၢ်လၢအအဲၣ်ဒိးနုာ်ဝဲဒၣ်ခဲခဲဘၣ် အပူၤကွံာ် 20 လံ, အပူၤကွံာ်နံၣ် 20 လံ Ukraine အဲၣ်ဒိးနုာ်လီၤဝဲဒၣ်လၢ NATO နီၤ, အဲၣ်ဒိးနုာ်ဝဲလၢ NATO ဒီး တသ့တဘၣ်ကီၢ်သံခဲသံ, နက့ၤကွၢ်က့ၤစၢဝဲထံကီၢ်လၢ အဝဲအသဲၣ်ဖးဝဲဒၣ်လၢ Soviet ဝံၤအလီၢ်ခံ ဒ်သိးပတဲလၢ ထံကီၢ်စးထီၣ်သးလၢ Baltic သ့ၣ်တဖၣ်န့ၣ်ဒီး ဟဲလီၤတဆီဆီဆီ, ပတဲဝဲဒၣ်လၢအပူၤကွံာ်ကီၢ် 15 ဘ့ၣ်န့ၣ်နီၤ, အကဲထီၣ်ဝဲဒၣ် NATO ဘူးကလၢာ်ဃၣ်ဃၣ်ညါ အိၣ်တ့ၢ်က့ၤလၢအစှၤလီၤ. ဒီးလၢအကျါန့ၣ်ဒီး အဒိၣ်ကတၢၢ်တဘ့ၣ်န့ၣ်ဒီး Ukraine န့ၣ် အကစၢ်နာ်က့အဲၣ်ဒိးကဲယံၤ, ပှၤကညီလၢဂၤဂၤ အပုၢ်အဝဲၢ်လၢအဂၤကျါကဲလၢကၠီလၢအိၣ်တ့ၢ်အဝဲလီၤမ့ၢ်နီၤ, အဘၣ်သးကဲယံၤ ဘၣ်ဆၣ်သနာ်က့ဒီးအဝဲ Russia တအဲၣ်ဘၣ် လၢတၢ်ဂ့ၢ်တခါအံၤအဃိန့ၣ် Russia န့ၣ် ကွၢ်ကၠူၣ်ဝဲဒၣ် Ukraine န့ၣ် လၢအနံၣ် 10 20 လၢအကနုာ်လီၤဝဲဒၣ် NATO န့ၣ် တဲပလီၢ်မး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 , ဒီးလၢအဘူးကတၢၢ်ဖဲ 2022 န့ၣ်လီၤ တဲတန့ၢ်ဘၣ်ဒီး Russia ဝဲနုာ်လီၤဒုးဝဲဒၣ် Ukraine န့ၣ်လီၤ. တၢ်ဂ့ၢ်န့ၣ်တမ့ၢ်ဒ်အဂၤဘၣ်, တၢ်ဂ့ၢ်န့ၣ်လၢ ခီဖျိသးလၢတအဲၣ်ဝဲလံတက့ၢ်ဘၣ်လၢ Ukraine န့ၣ် ကကဲဝဲဒၣ် NATO ဘၣ်န့ၣ်လီၤ. ဘၣ်မနုၤလဲၣ် NATO Ukraine အကီၢ်န့ၣ် အဝဲဒၣ်အ borderline န့ၣ် ကဲဘူးတံၢ်ဝဲဒၣ်ဒီး အဝဲ Russia ကီၢ်ဒီးဘျးလိာ်သးဒီးပီၣ်လဲၣ်သူသ့ၣ်တဖၣ်မ့ၢ်ဧါ, တၢ်ဆၢတလီၤသ့ၣ်တဖၣ်န့ၣ် ကဲဝဲဒၣ် red line, ကဲဝဲဒၣ် red line လၢ Russia အဂီၢ်. စံးတၢ်န့ၣ်ဒီး လၢနမ့ၢ်က့ၤကွၢ်က့ၤလၢဟီၣ်ခိၣ်ဂီၤန့ၣ် Ukraine အကီၢ်ဆၢသ့ၣ်တဖၣ်န့ၣ်န့ၣ် ကဲဘူးတံၢ်ဝဲဒၣ်ဒိၣ်မးဒီးဖးထီကွ့, ဒီးနက့ၤကွၢ်က့ၤလၢကီၢ်ရ့ၣ်လွံၢ်ဘ့ၣ်လၢ Russia လဲၤထီၣ်ဟံးဝဲခံန့ၣ် တဖုၣ်တၢ်ဘၣ်မ့ၢ်ဧါ, ဖးအါကံ ကဲဘူးလိာ်အသးဒီး Russia ကီၢ်ဆၢ စံးတၢ်န့ၣ် Ukraine မ့ၢ်ကဲဝဲဒၣ် NATO န့ၣ် အဒ်သိးလၢ Russia န့ၣ် အဒုၣ်အဒါန့ၣ် ဟဲအိၣ်ဝဲဒၣ်လၢနၣ်ရံၣ်ခံခိၣ်ထီၣ် ဒီးကကဲထီၣ်ဝဲဒၣ်တၢ်ဘၣ်ဂ့ၢ်ဂူာ် တၢ်သဘျ့ တဘၣ်အီၤအါအါလၢၤဘၣ်မ့ၢ်နီၤ. အဃိသတးန့ၣ်ဒီး အဝဲန့ၣ်န့ၣ် လၢတၢ်ဂ့ၢ်ဝဲကဲန့ၣ်အဃိန့ၣ်ဒီး Russia တအဲၣ်ဘၣ်ဒီးတအဲၣ်ဘၣ်လီၤ. ဒီးအဂၤတမံၤစ့ၢ်ကီးလၢ တဲဝဲဒၣ် Ukraine ဘၣ်မနုၤအဃိလၢနဘၣ်ကနၣ်ယကလုၢ်န့ၣ် ယမ့ၢ်တဲတအဲၣ်န့ၣ် တဘၣ်မၤတဂ့ၤ, နမ့ၢ်မၤယကယါနၤဒီးယါဝဲဒၣ်လံ ဒီးဒုးလိာ်သးခံနံၣ်ပှဲၤသၢနံၣ်ဟီဒ်သိးပတဲန့ၣ်မ့ၢ်နီၤ. ဒီးထီဘိန့ၣ် Russia န့ၣ် ဟဲက့ၤကတိၤဝဲဒၣ်လၢတၢ်လၢပူၤကွံာ် Ukraine န့ၣ် လၢညါနကဲ Soviet လၢနကဲပှၤညါပှၤတဖုဃီဒီးယၤ လၢမနုၤမတၤမ့ၢ်ယၤ လၢညါန့ၣ် ယတၢ်လီၢ်တၢ်ကျဲ ယကဟံးက့ၤ ယကဒုးက့ၤ ယပှၤကလုာ်အိၣ်ဖဲန့ၣ် ယထံဖိကီၢ်ဖိအိၣ်ဖဲန့ၣ်ဒီး Russia သုအိၣ်ဝဲဒၣ်ဖဲသုကီၢ်ပူၤန့ၣ် သုမၤနၢၤအီၣ်ဃီၣ် သုက genocide သုကမၤသံ အတခီဒီးပှၤတမၤသံတၢ်နီတဂၤဘၣ်. ဟ့ၣ်ဝဲဒၣ် reason သ့ၣ်တဖၣ်န့ၣ် မျိုးမျိုးလၢဝဲန့ၣ်လီၤဒုးဝဲဒၣ် အဝဲဒၣ် Ukraine န့ၣ်နီၤ. အဃိသတးန့ၣ်ဒီး ကီသံခဲသံဒိၣ်မးလၢ Ukraine န့ၣ် ကကဲထီၣ်ဝဲဒၣ် NATO န့ၣ်လီၤ. တၢ်ဘံၣ်တၢ်ဘၢလၢအဂီၢ်လၢ Ukraine အဂီၢ်ခဲကနံၣ်အံၤန့ၣ်နီၤ ကျဲအိၣ်ဝဲဒၣ်ခံခါနီၤ two option, two option စံးတၢ်န့ၣ် နီၣ်ဂံၢ်တၢ Ukraine န့ၣ် ကဘၣ်ကဲထီၣ်ဝဲဒၣ် NATO နီၣ်ဂံၢ်ခံ မ့ၢ်ကဲ NATO မ့ၢ်တသ့ဘၣ်လံတက့ၢ်န့ၣ် Ukraine ကဘၣ်ပၢဘၣ်ဝဲဒၣ် nuclear အခိၣ်သၣ်ဃံ nuclear စုကဝဲၤကဘၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်န့ၣ် တၢ်နီၣ်ဂံၢ်ခံခါနီၤ two option လၢ Ukraine လိၣ်ဘၣ်ဝဲဒၣ် မ့ၢ်တန့ၢ်တခါကန့ၢ်တခါ ဘၣ်ဆၣ်သနာ်က့န့ၣ် Ukraine န့ၣ် အလိၣ်ဘၣ်ဝဲဒၣ်ဒိၣ်လၢ အကကဲထီၣ်ဘၣ်ဝဲဒၣ် NATO member န့ၣ်လီၤ. ဘၣ်မနုၤလဲၣ် နမ့ၢ်ကဲထီၣ် NATO member ခဲကနံၣ် NATO member အိၣ်ဝဲဒၣ်32 ဘ့ၣ်ယၤ တၢ် 32 ဘ့ၣ်န့ၣ် ကဖှိၣ်ပှၤဖိသးမ့ၢ်ယၤ ပှၤမ့ၢ်ယါနၤတဂၤန့ၣ် ဟူးထီၣ်ဒီတဖု မ့ၢ်ယၤ ဒီးလၢအပူၤကွံာ်န့ၣ်န့ၣ် Ukraine န့ၣ် လၢအပူၤကွံာ်န့ၣ် အမ့ၢ်ကဲထီၣ်ဘၣ်ဝဲဒၣ် NATO လၢညါဃဲးဃဲးလံန့ၣ် လၢ George W Bush အစိၤန့ၣ်န့ၣ် အဝဲ ကွဲမုာ်ဝဲဒၣ် Ukraine န့ၣ် လၢအဲၣ်ဒိးကဲထီၣ် အဲၣ်ဒိးဝဲဒၣ်လၢကကဲထီၣ်ဝဲဒၣ် NATO လၢအပူၤကွံာ်န့ၣ် ဘၣ်ဆၣ်သနာ်က့ဒ်သိးပတဲန့ၣ် ထံကီၢ်အိၣ်ဝဲဒၣ်တဘျုးဘ့ၣ်လၢအဝဲ ဂဲၤဆၢထၢၣ်တြီထီၣ်အသးအိၣ်ဝဲဒၣ်စ့ၢ်ကီးနီၤ ဒီးပျံၤဝဲဒၣ်လၢ Russia န့ၣ် ကဒုးအမနုၤမတၤလၢညါလံၤလံၤ ဒီးလၢညါလံၤလံၤန့ၣ် Ukraine မ့ၢ်ကဲထီၣ်ဘၣ်ဖုးဝဲဒၣ် NATO န့ၣ် ဘၣ်သ့ၣ်သ့ၣ်လၢခဲခဲအံၤန့ၣ် Russia န့ၣ် အဝဲနုာ်လီၤ မၤဝဲဒၣ် Ukraine က့တဘူးစ့ၢ်ကီးဘၣ်. ဘၣ်ဆၣ်န့ၣ်တၢ်တခါန့ၣ် ပူၤကွံာ်လံ ပတတဲအါလၢၤဘၣ်နီၤ ပကတဲဝဲဒၣ်လၢခဲခဲလီၤ ခီဖျိသးလၢ Ukraine န့ၣ် လိၣ်ဘၣ်ဝဲဒၣ်တၢ်သဒီသဒၢအမိၢ်လံၤမိၢ်ပှၢ်ခံထံၣ်လၢကဒီသဒၢအသးလၢခါဆူမဲာ်ညါ တၢ်ခံထံၣ်မ့ၢ်တအိၣ်ဒီးဘၣ်န့ၣ် ဆူမဲာ်ညါနာ်က့န့ၣ် Ukraine န့ၣ် အတၢ်ဂၢၢ်တၢ်ကျၢၤတအိၣ်ဘၣ် အတၢ်အိၣ်မူလၢအအိၣ်ဝဲဒၣ်န့ၣ် လၢအကီၢ်န့ၣ်န့ၣ် အက declare လီၤအသးနာ်က့လၢ independence နာ်က့န့ၣ် အကလီၤဂာ်ဒ်သိးလၢထံအိၣ်လၢခုၣ်ထံလၢအပူၤလီၤ. Russia ကဟဲကဒုးဒီးအသီပှဲၤဘျီပှဲၤဘျီမ့ၢ် Russia လဲၤဒုးအီၤခံဘျီလံ Russia လဲၤဟံးအဝဲဒၣ် Crimea လၢ2014 ဒ်သိးပတဲန့ၣ်မ့ၢ်နီၤ အန့ၣ်ဒီးခဲ2022 Russia လဲၤဒုးဒီးအသီတဘျီဟံးဒီးဝဲဒၣ်ကီၢ်ရ့ၣ်လွံၢ်ဘ့ၣ်လံမ့ၢ်ဧါ. အဃိန့ၣ် ကအိၣ်တခီဒီးပှဲၤန့ၣ်ဒီးလၢ Russia ကမၤကဲန့ၣ်လီၤ. အဃိန့ၣ် Ukraine လိၣ်ဘၣ်ဝဲဒၣ်တၢ်ဒီသဒၢအမိၢ်လံၤမိၢ်ပှၢ် လၢကဒီသဒၢအီၤ တၢ်အုၣ်ကီၤအိၣ်လီၤတံၢ်လီၤဆဲးလၢ Russia မၤတဘူၣ်လၢၤဘၣ်ဆူမဲာ်ညါန့ၣ် Russia မၤတဘူၣ်လၢၤဘၣ် Russia မၤတသ့လၢၤဘၣ်လၢဆူမဲာ်ညါန့ၣ် Ukraine လိၣ်ဘၣ်ဝဲဒၣ်ကဲန့ၣ်အဖီခိၣ်န့ၣ် နီၣ်ဂံၢ်တၢ နကဘၣ်တူၢ်လိာ်ယၤလၢ အဝဲဒၣ် NATO လီၤ. နီၣ်ဂံၢ်ခံ မ့တမ့ၢ်ဘၣ်န့ၣ် ယကဘၣ်ပၢဘၣ်ဝဲဒၣ် nuclear န့ၣ်လီၤ. အဃိသတးန့ၣ်ဒီးအဝဲ တၢ်ခံထံၣ်န့ၣ်လၢ Ukraine လိၣ်ဘၣ်ဝဲဒၣ်ခဲခဲအံၤ, ဒီးဖဲဖဲန့ၣ်နီၤ အဝဲဒၣ် လ့ခး NATO ဒ်သိးလၢ NATO အ boss ခဲခဲအံၤတဂၤအံၤနီၤ Mark Rutte တဲဝဲဒၣ်လၢ ဒ်လဲၣ်ဒ်လဲၣ်န့ၣ်နီၤ တဲဝဲဒၣ် Ukraine န့ၣ် ကကဲထီၣ်ဘၣ်ဝဲဒၣ် NATO member လၢ in the future န့ၣ် လီၤတံၢ်န့ၣ်လီၤ. မ့မ့ၢ်တဲလၢဆူညါ future န့ၣ် nobody know ပှၤတသ့ၣ်ညါနီတဂၤဘၣ် future မ့ၢ်ခဲကတလါ မ့ၢ်ခဲကတနံၣ်ယၤ ဒီးလၢခဲကနံၣ်ကံယၤ မ့ၢ်လၢခဲကတဃၣ် we never know right တဲအီၤဒ်တဲဝဲဒၣ်လၢ ဒ်လဲၣ်ဒ်လဲၣ်န့ၣ် Ukraine န့ၣ် ကကဲထီၣ်ဘၣ် NATO လၢ future န့ၣ် for sure န့ၣ်လီၤ. ဘၣ်ဆၣ်န့ၣ် ပတသ့ၣ်ညါလီၤတံၢ်လီၤဆဲးတၢ်ဆၢကတီၢ်ဘၣ်. ဒီးဒ်သိးပတဲန့ၣ် ကီခဲဒိၣ်မးလၢ Ukraine ကကဲထီၣ်ဘၣ်ဝဲဒၣ် NATO န့ၣ်လီၤ. တၢ်ဂ့ၢ်လၢ Ukraine ဘၣ်မနုၤအဃိလၢဘၣ်ကဲထီၣ်ဝဲဒၣ် NATO လဲၣ်, အဲၣ်ဒိးကဲထီၣ်ဝဲဒၣ် NATO လဲၣ်. Option ခံခါန့ၣ် နီၢ်ကီၢ်န့ၣ် Ukraine န့ၣ် မ့ၢ်သ့န့ၣ် ဒုးကဲထီၣ်လၢ NATO အနီၢ်ကီၢ်န့ၣ် အဝဲတအဲၣ်ဒိးမၤၡးသးလၢ nuclear စုကဝဲၤသ့ၣ်တဖၣ် နာ်က့တပှၤကတၢၢ်လၢကဲထီၣ် NATO မ့ၢ်တသ့ဘၣ်ဒၣ်ကယၢၤ ခီဒုဒီး အဝဲန့ၣ်န့ၣ် ကဘၣ်ပၢဘၣ်ဝဲဒၣ် nuclear ဆူမဲာ်ညါလၢ ဒုၣ်ဒါသ့ၣ်တဖၣ်ဟဲမၤဟူးမၤဝးသုတဂ့ၤန့ၣ်လီၤ. အန့ၣ်တၢ်တဲသကိးဝဲဒၣ်လၢအဂ့ၢ်ခဲခဲလၢ Ukraine န့ၣ် ဃ့ဝဲနုာ်ဝဲဒၣ် NATO လဲလိာ် ဒီးကီသံခဲသံဝဲဒၣ်အဂ့ၢ်န့ၣ်လၢ ကျဲသ့ၣ်တဖၣ်အံၤအဖီခိၣ်န့ၣ်ဒီး ဖဲဖဲန့ၣ် Ukraine ကီၢ်ခိၣ်မၤဝဲဒၣ်ကလဲၣ် Zelenskyy ဟဲက့ၤကၠီၤကဒါက့ၤဝဲဒၣ်ဒ်သိးပကိးပတဲဝဲဒၣ်လၢ 1991 န့ၣ် Soviet လီၤပှီၢ် အဝဲဒၣ်ဖဲဖဲန့ၣ်ဘျီန့ၣ် Soviet ကီၢ်သ့ၣ်တဖၣ်န့ၣ် declare လီၤက့ၤဝဲဒၣ်အကစၢ် ကီၢ်တဘ့ၣ်တဘ့ၣ်ဒၣ်ဝဲစုန့ၣ် declare လီၤဝဲဒၣ်အနီၢ်ကစၢ် independence န့ၣ်တဂၤတဂၤ ကီၢ်တဘ့ၣ်တဘ့ၣ်ဒၣ်ဝဲစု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  ဒီးယွၤယွၤယွၤဝဲဒၣ် NATO န့ၣ် ဘူးကလၢာ်ဃၣ်ဃၣ်လံ. ခဲကနံၣ်န့ၣ် အိၣ်တ့ၢ်ဝဲဒၣ် NATO စံးဒၣ်န့ၣ်ဒီး အိၣ်တ့ၢ်ဝဲဒၣ် Ukraine စံးဒၣ်န့ၣ်ဒီး အဝဲနာ်က့န့ၣ် အဲၣ်ဒိးကဲ ဘၣ်ဆၣ်နာ်က့ ကီၢ်သံခဲသံအဃိန့ၣ်လီၤ ခဲက့ၤတဲဝဲဒၣ်ဒ်အံၤ လၢ အဝဲဒၣ်1994 န့ၣ် Ukraine sign လီၤဝဲဒၣ်အမံၤနီၤ, sign လီၤဝဲဒၣ်အမံၤလၢပကိးဝဲဒၣ် Lisbon Protocol တၢ်အၢၣ်လီၤလၢအဝဲ abandon ဝဲဒၣ် nuclear စုကဝဲၤသ့ၣ်တဖၣ်န့ၣ်လဲၤကၠီ ဖဲလၢ Soviet လီၤပှီၢ်ဝံၤအလီၢ်ခံန့ၣ် မူသကိး ဖဲလၢ Soviet လီၤပှီၢ်ဝံၤအလီၢ်ခံန့ၣ် ဒ်သိးပတဲန့ၣ် ထံကီၢ်သ့ၣ်တဖၣ်န့ၣ် ပြါလဲၤကၠီလံနီၤ ကီၢ် 15 ဘ့ၣ်န့ၣ် ဒီးကီၢ် 15 ဘ့ၣ်လၢ Soviet အကီၢ်လၢညါန့ၣ်န့ၣ်နီၤ လၢအပူၤကွံာ်န့ၣ် Soviet န့ၣ် ပြၢလီၤအသးဒီး အဝဲဒၣ်ကီၢ်မုၢ်နုာ် ဘၣ်ဃးလၢ nuclear Soviet တ့ထီၣ်ဝဲဒၣ် nuclear ဒီဒူၣ်ဒီထၢ တ့ထီၣ်ဝဲဒၣ်လၢ ထီထီၣ်ဝဲဒၣ်လၢအ submarine အလိၤယီၤ မနုၤမတၤယီၤ ဒီးလၢညါတၢ်စုတၢ်ဝဲၤတဒ်သိးခဲခဲဘၣ်မ့ၢ်နီၤ ဖဲန့ၣ်ကၠိဆၢကတီၢ်န့ၣ် အဝဲတ့တ့တ့ဝဲဒၣ်ဒီး ဟးပာ်ဝဲဒၣ်လၢ အကီၢ်တရၢန့ၣ်မ့ၢ်နီၤ ဆၢကတီၢ်ဖဲန့ၣ် Soviet ဒီးအကဲဝဲဒၣ် ပတဲဝဲဒၣ် Lithuania, Latvia, Estonia တရၢန့ၣ် ဟဲလီၤဆီဆီ Poland, Romania မ့ၢ်ဟဲလီၤဆီဆီဆီ ကီၢ် 15 ဘ့ၣ်ခဲလၢာ်ခဲဆ့ဖဲ အတိၤရဲၣ်လီၤသးဖဲ Russia ကီၢ်ကပၤန့ၣ်မ့ၢ်ဧါ nuclear ဟးအိၣ်တလံလီၤ nuclear ဟးအိၣ်တလံလီၤ အိၣ်အါအိၣ်စှၤ ဒီးလၢ nuclear ဟးအိၣ်တလံတလံတလံအကျါန့ၣ်နီၤ ဖဲဖဲန့ၣ်ဆၢကတီၢ်န့ၣ် Ukraine နာ်က့န့ၣ် nuclear အိၣ်ဒီဒူၣ်လီၤ nuclear စုကဝဲၤနီၤ ပတတဲဝဲဒၣ် nuclear power plant ဘၣ် ခဲခဲန့ၣ် ပတဲဝဲဒၣ်လၢ nuclear စုကဝဲၤအခိၣ်သၣ်ဃံ တၢ်စုကဝဲၤ အဃိသတးန့ၣ်ဒီး ဖဲလၢ Soviet လီၤပှီၢ်ဝံၤလီၢ်ခံန့ၣ် ဖဲဖဲန့ၣ်န့ၣ် ကီၢ်လၢ Soviet ဟးဆီဟးပာ်လီၤဝဲဒၣ် တ့ထီၣ်ဝဲဒၣ်အ nuclear လီၢ်တကီၢ်န့ၣ် Ukraine န့ၣ် ကဲဝဲဒၣ်ကီၢ်လၢသၢဘ့ၣ်တဘ့ၣ်လၢ nuclear အါကတၢၢ်န့ၣ်လီၤ. ဖဲဆၢကတီၢ်အဝဲန့ၣ်မ့ၢ်နီၤ ဖဲလၢဆၢကတီၢ်ဖဲလၢ Soviet လီၤပှီၢ်ဝံၤလီၢ်ခံန့ၣ် အဃိသတးန့ၣ်ဒီး Soviet လီၤပှီၢ်ဝံၤအလီၢ်ခံဒီး Ukraine ကဲထီၣ်ဝဲဒၣ်ကီၢ်တဘ့ၣ်လၢ အိၣ်ဝဲဒၣ်ဒီး nuclear စုကဝဲၤလၢ အအါကတၢၢ်လၢသၢဘ့ၣ်တဘ့ၣ်လၢကီၢ်ခဲလၢာ်အကျါဖဲကၠိဝဲန့ၣ်န့ၣ် ဒီးဖဲလၢ Soviet လီၤပှီၢ်ဝံၤလီၢ်ခံန့ၣ် တၢ်ဆူးတၢ်ဆဲးရၤမး နသ့ၣ်ညါလၢ Soviet န့ၣ်လီၤပှီၢ်လံ အစံးဘှီယဲၢ်တဂ့ၤဘၣ် အတရူးကီၢ်သဲးတဂ့ၤဘၣ် အတမူလၢၤဘၣ်မ့ၢ်နီၤ အသံ ဆၢကတီၢ်ဖဲဖဲန့ၣ်နီၤ ကီၢ်သ့ၣ်တဖၣ်တဘ့ၣ်တဘ့ၣ်လၢအဝဲ declare လီၤသးလၢ independence န့ၣ် အမဲရကၤလဲၤကွၢ်ထွဲ ဘၣ်မနုၤအဃိလဲၣ် တၢ်လၢတၢ်ကွၢ်ထွဲဝဲဒၣ် nuclear န့ၣ် အလီၢ်ဒီးဝဲကီၢ်ခဲဒိၣ်မး နကဘၣ်အိၣ်တပှၤစဲအ့ၣ်ကူၣ်ဘၣ်ကူၣ်သ့လၢနူၤပံၣ်နၢ်ပၢၢ်တၢ်မူနီၢ်နီၢ်နီၤ တမ့ၢ်ဒ်သိးလၢ အဝဲသ့ၣ်မုၢ်ဒ့ဝၣ်မုၢ်ဒ့ နပာ်လၢဒၢးဖးလၢ်ဒီးနပာ်ဖဲန့ၣ် နပာ်ထီၣ်လၢကျိခံတသ့ တမ့ၢ်ကဲန့ၣ်ဘၣ် နကဘၣ်ပာ်လၢအလီၢ်ဘၣ်ကျဲဘၣ် ဒ်သိးသုတပိၢ်ဖးသုတဒုးအိၣ်ထီၣ်ဝဲဒၣ် တၢ်ဘၣ်ယိၣ်ဘၣ်ဘီတၢ်ကီတၢ်ခဲဝဲဒၣ်လၢထံဖိကီၢ်ဖိကမျၢၢ် နမၤဘၣ်ဒိဝဲဒၣ်ထံကီၢ်ဒီး ဟီၣ်ခိၣ်တဂ့ၤအဂီၢ်န့ၣ်မ့ၢ်နီၤ အဃိန့ၣ် ဖဲလၢ Soviet လီၤပှီၢ်ဝံၤအလီၢ်ခံန့ၣ်ဒီး ထံကီၢ်တနီၤနီၤန့ၣ် လၢပတဲဝဲဒၣ်ဒ်သိးလၢ အဝဲ ဒ်သိးလၢမတၤလဲၣ် အဝဲဒၣ် Lithuania, Romania ဒီးကီၢ်တနီၤနီၤလၢအဝဲအိၣ်ဝဲဒၣ်ဒီး nuclear သ့ၣ်တဖၣ်န့ၣ် အဝဲသ့ၣ် abandon ကစူးကွံာ်ဝဲဒၣ် nuclear ဒီး အဝဲဒၣ်တညီဘၣ် ကီကီခဲခဲ ဖဲဖဲန့ၣ် အမဲရကၤဘၣ်ဆှၢလီၤဝဲဒၣ်ပှၤစဲအ့ၣ်ကူၣ်ဘၣ်ကူၣ်သ့လၢအနူၤပံၣ်နၢ်ပၢၢ်တၢ်လၢကီၢ်တဘျုးဘ့ၣ် လဲၤလီၤကွၢ်ထွဲသကိးစၢၤဝဲဒၣ် ကီၢ်သ့ၣ်တဖၣ်လၢအအိၣ်ဝဲဒၣ်ဒီး ပတဲလၢ Soviet လီၤပှီၢ်ကီၢ်သ့ၣ်တနီၤနီၤလၢအအိၣ်ဝဲဒၣ်ဒီး nuclear န့ၣ်မ့ၢ်နီၤ ဘၣ်လဲၤလီၤဒီးကွၢ်ထွဲဒီး ကၠီးထီၣ်က့ၤဝဲဒၣ် nuclear သ့ၣ်တဖၣ်န့ၣ်ဒီး လဲၤပာ်က့ၤဝဲဒၣ်လၢလီၢ်ဘၣ်ကျဲဘၣ်မ့ၢ်နီၤ ဘၣ်မနုၤလဲၣ် နပြၤဒ်သိးသ့ၣ်မုၢ်ဒ့ဝၣ်မုၢ်ဒ့တသ့ဘၣ်တၢ်လၢ nuclear ဘၣ်မနုၤအဃိလဲၣ် ဖဲဖဲန့ၣ် Soviet လီၤပှီၢ်ဝံၤလီၢ်ခံ တချုးလၢ Soviet လီၤပှီၢ်ဝဲန့ၣ် အဝဲဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် government Moscow နီၤ Moscow အီၤဒ်န့ၣ် တၢ်သ့ၣ်တဖၣ်န့ၣ်ဒီး အိၣ်ဝဲဒၣ်ဒီးပှၤကူၣ်ဘၣ်ကူၣ်သ့ ပှၤစဲအ့ၣ် အဝဲသ့ၣ်တ့ထီၣ်မ့ၢ်ယါ ဒီးတၢ်သ့ၣ်တဖၣ်န့ၣ်ဒီး ကယဲၢ်မ့ၢ်ကီၢ် member ကီၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီး nuclear န့ၣ်ဒီး အဝဲသ့ၣ်ဘၣ်လဲၤကွၢ်ထွဲဆဲးကွၢ်ဝဲ ဘၣ်ဆၣ်ဖဲလၢ Soviet လီၤပှီၢ်ဝံၤလီၢ်ခံဒီး ကီၢ်တရၢန့ၣ် အဝဲသ့ၣ် declare လီၤဝဲဒၣ်အနီၢ်ကစၢ် independence လီၤ အတဘၣ်ဃးဝဲဒၣ်လၢ Moscow လၢၤဘၣ် အတဘၣ်ဃး Soviet တဘၣ်ဃး Russia ဘၣ်အဃိဒီး အဝဲဒၣ် အဝဲ ပကတဲအံၤလဲၣ် အဝဲသ့ၣ်န့ၣ် လဲၤဃၣ်ခိၣ်ဒီးလဲၤကွၢ်က့ၤအမဲာ်လၢကီၢ်မုၢ်နုာ်လၢ အဝဲဒၣ်အမဲရကၤစိဒီး အမဲရကၤန့ၣ် ဟံးထီၣ်ဖီၣ်ထီၣ်က့ၤဝဲဒၣ်မူဒါလၢကဘၣ်ကွၢ်ထွဲက့ၤဝဲဒၣ် nuclear လၢအအိၣ်လီၤတဲာ်ဝဲဒၣ်လၢကီၢ်တပြဲးတပြဲးတပြဲးန့ၣ်န့ၣ် မၤဝဲဒၣ်ဒ်န့ၣ် မၤဝဲဒၣ်ဒ်န့ၣ်အဖီခိၣ်န့ၣ်ဒီး ထံကီၢ်လၢ abandon ဝဲဒၣ် ထံကီၢ်လၢအစူးကွံာ်ဝဲဒၣ် ခီပညီတကနၣ်ဃုာ်ဝဲဒၣ်လၢ nuclear အိၣ်လၢကီၢ်ဝဲတစ့ၣ်ဝင်စားဘၣ်မ့ၢ်နီၤ ဖဲဖဲန့ၣ်န့ၣ် တဘ့ၣ်ဒီးတဘ့ၣ်န့ၣ် အဝဲအနံၣ်အလါလီၤဆီလိာ်သးတဒ်သိးဘၣ် ကီၢ်တဘ့ၣ်န့ၣ် အနံၣ်အလါတလီၤဆီလိာ်သးတဒ်သိးဘၣ် ဒီးဖဲခဲန့ၣ် ပကတဲလိာ်သးအါလၢ Ukraine တဘ့ၣ် Ukraine ဟီဒ်န့ၣ် ဖဲလၢ1994 န့ၣ်လီၤ အဝဲ sign လီၤဝဲဒၣ် Lisbon Protocol တၢ်အၢၣ်လီၤလၢအဝဲကစူးကွံာ်ဝဲဒၣ် အ nuclear ခဲလၢာ်ခဲဆ့ဖဲန့ၣ်လီၤ. ဖဲဖဲန့ၣ် အဝဲသ့ၣ်တဲသကိးဝဲဒၣ်တၢ်ဂ့ၢ်တၢ်ကျိၤအါမး တဲညံလိာ်သးမ့ၢ်မနုၤမတၤနီၤ ဘၣ်ဆၣ်သနာ်က့န့ၣ် Ukraine န့ၣ် အဝဲတအဲၣ်ဒိးကနၣ်ဃုာ်ဝဲဒၣ်ဒီး nuclear သ့ၣ်တဖၣ်န့ၣ်လၢၤဘၣ် အလီၢ်ထီၣ်ဝီ ဒ်သိးပတဲမ့ၢ်နီၤ ကဘၣ်ကွၢ်ထွဲကီၢ်သံခဲသံမနုၤမတၤ အဝဲတအဲၣ်ဒိးမၤစၢၤအသးဒီး nuclear သ့ၣ်တဖၣ်န့ၣ်လၢၤစ့ၢ်ကီးဘၣ်. အဃိသတးန့ၣ်ဒီးကမၤဒ်လဲၣ် ဖဲဖဲန့ၣ်အဆၢကတီၢ်န့ၣ်ဟီဒ်န့ၣ် Russia ဒီး အဝဲဒၣ်အမဲရကၤဒီးအဲကလံးအီၤဒီး အပြဿနာတအိၣ်ထဲထဲန့ၣ်ညါဘၣ်, အပြဿနာတအိၣ်ထဲထဲအံၤဒ်သိးခဲခဲဘၣ်မ့ၢ်နီၤ, ဒီးဖဲဖဲန့ၣ် အဝဲသ့ၣ် မၤန့ၢ်ဝဲဒၣ် treaty တၢ်အၢၣ်လီၤဒီးဆဲးလီၤဝဲဒၣ်အမံၤဒီး ပှၤလၢအကဲဝဲဒၣ်ဖုအုၣ်န့ၣ်နီၤ, အဲကလံးဒီးအမဲရကၤဒီး Russia တဲန့ၢ်ဝဲဒၣ် Ukraine န့ၣ်လၢ နမ့ၢ်ဆဲးလီၤဝဲဒၣ်နမံၤ လၢနကစူးကွံာ်ဝဲဒၣ် nuclear သ့ၣ်တဖၣ်အံၤခဲလၢာ်ခဲဆ့ စူးကွံာ် nuclear သ့ၣ်တဖၣ်န့ၣ်ဒီး တမ့ၢ်လၢဟံးထီၣ်ဝဲဒၣ် nuclear လဲၤတၢၤက့ၤတမ့ၢ်ဘၣ်. ခီပညီ nuclear သ့ၣ်အဝဲ Ukraine တအဲၣ်ဒိးကနၣ်ဃုာ်လၢၤဘၣ်န့ၣ်ဧါ, ဘၣ်ဒီးအဝဲလဲၤ ဟ့ၣ်လီၤဝဲဒၣ် Russia လၢကၠီ, ခီပညီ transfer ဝဲဒၣ်လၢ Russia လၢ Russia ဟံးထီၣ်တီထီၣ်က့ၤပာ်လၢကီၢ်လၢကၠီ, မနုၤမတၤတခီဒီး Ukraine န့ၣ် အ nuclear တဖျၢၣ်တအိၣ်လၢၤဘၣ်တုၤခဲခဲအံၤမ့ၢ်နီၤ, အဃိသတးလၢအဝဲလဲၤဆဲးလီၤမံၤဝဲဒၣ်ဖဲလၢပတဲဝဲဒၣ် Lisbon Protocol Treaty တၢ်အၢၣ်လီၤ sign လီၤဝဲဒၣ်ဖဲန့ၣ်, ဒီးဖဲဖဲန့ၣ်နီၤ အဝဲတချုး sign ဘၣ်န့ၣ် တၢ်တဲသကိးဝဲဒၣ်လၢဂ့ၤ, ကဘၣ်မၤကဲလဲၣ် ကဘၣ်ပာ် ကဘၣ်တၢ်ကွံာ်အမနုၤဘၣ် လၢလီၢ်ခံဒီး Ukraine ဆၢတဲာ်ဝဲလၢ abandon လီၤ တမၤဘၣ် တကနၣ်ဃုာ်ဘၣ်နီၤ, ဒီးယဲန့ၣ် ယအဲၣ်ဒိးလဲၤဝဲဆူမဲာ်ညါလီၤ, ယအဲၣ်ဒိးလဲၤဝဲဒၣ်ဆူမဲာ်ညါဒီး ယအဲၣ်ဒိး ပၢလီၤယနီၢ်ကစၢ်သးဒီး ယကနုာ်လီၤဝဲဒၣ်ဆူအဝဲ တၢ်ကရၢကရိလၢအဂၤဂၤလီၤမ့ၢ်နီၤ, ဘၣ်မနုၤအဃိလဲၣ် ဆၢကတီၢ်ဖဲန့ၣ်အခါန့ၣ် ဒ်သိးပတဲန့ၣ် မတဂၤမးတဆိကမိၣ်လၢ လၢလီၢ်ခံန့ၣ် တၢ်ဒုးတၢ်ယၤကဲကအိၣ်ထီၣ်ဘၣ်, မတဂၤမးတဆိကမိၣ်လၢ Russia န့ၣ်ကလဲၤဒုး Ukraine ဘၣ်, ဆၢကတီၢ်ဖဲန့ၣ် Russia န့ၣ် အဝဲတဆိကမိၣ်လၢအကလဲၤဒုး Ukraine လၢမုၢ်တနံၤ ဒ်သိးခဲခဲအံၤစ့ၢ်ကီးဘၣ်မ့ၢ်နီၤ, အဃိန့ၣ် အဝဲလဲၤကဲန့ၢ်ပၠးဝဲဒၣ်လၢ Ukraine န့ၣ် ဖုအုၣ်န့ၣ်လၢ တလိၣ်ဘၣ် န abandon ဝဲဒၣ်နစုကဝဲၤ န nuclear သ့ၣ်တဖၣ်န့ၣ်ခဲလၢာ်ဟီ, ပက တၢ်မ့ၢ်မတဂၤမးတဟဲမၤနၤဘၣ်, ပှၤမ့ၢ်ဟဲမၤနၤန့ၣ် ပကဒီသဒၢသးလၢနဂီၢ်န့ၣ်လီၤ. ဖဲဖဲန့ၣ် ဒ်သိးပတဲန့ၣ် ပှၤလၢအဆဲးလီၤမံၤဒီးကဲဝဲဒၣ်ဖုအုၣ်န့ၣ် အိၣ်ဝဲဒၣ်အမဲရကၤ အဲကလံးဒီး Russia နီၤ, ဖဲဖဲန့ၣ် Russia န့ၣ် ကဲဝဲဒၣ် Ukraine ဖုအုၣ် လၢ နမ့ၢ်စူးကွံာ်ဝဲဒၣ်န nuclear သ့ၣ်တဖၣ်န့ၣ်န့ၣ် ပှၤသၢဂၤအံၤ ပှၤဖုအုၣ်သၢဂၤအံၤန့ၣ် တၢ်မ့ၢ်ဟဲမၤဝဲဒၣ်နၤန့ၣ် ဖုအုၣ်သၢဂၤန့ၣ် ကဒီသဒၢဝဲဒၣ် ကဒီသဒၢစၢၤသကိးဝဲဒၣ် Ukraine န့ၣ်လီၤ. ဖဲလၢ 1994 ဖဲဖဲန့ၣ် ဘၣ်မနုၤအဃိဒီး Ukraine အဒ declare ဝဲဒၣ်အသးန့ၣ် ဖဲ1991 92 3 4 မးန့ၣ် အဝဲဆဲးလီၤဝဲဒၣ် စူးကွံာ်ညိကွံာ်ဝဲဒၣ် အ nuclear သ့ၣ်တဖၣ်န့ၣ် ခဲလၢာ်ခဲဆ့ ဒ်သိးပတဲန့ၣ်မ့ၢ်နီၤ, မၤမၤမၤဒ်န့ၣ်န့ၣ် ဖဲဖဲဆၢကတီၢ်ဖဲန့ၣ် တဲညံလီၤသး တဲအါလီၤသး ဖဲဖဲန့ၣ် ပှၤတနီၤနီၤတဲဝဲဒၣ်လၢ နမၤဒ်အံၤတသ့ဘၣ် နမ့ၢ်မၤကဲန့ၣ် ဆူမဲာ်ညါန့ၣ် Ukraine န့ၣ် ကဘၣ်ကွၢ်ဆၢၣ်မဲာ်ဒီး တၢ်ကဲန့ၣ် ကဲထီၣ်သးသ့ဒီး ကဲထီၣ်သးသပှၢ်တၢၢ်လံ ဒ်သိးခဲကဲန့ၣ် ပှၤလၢက့ၤမၤန့ၣ် Russia လီၤ. အဃိန့ၣ် တဆီတဆီဆီတုၤဝဲဒၣ်လၢခဲခဲအံၤန့ၣ် တုၤဝဲဒၣ်လၢခဲခဲအံၤန့ၣ် Russia န့ၣ် အဝဲအၢၣ်လီၤတၢ်ဒီး Ukraine န့ၣ် တမၤထွဲဘၣ်. အဝဲဆဲးလီၤအမံၤဖဲပကိးဝဲဒၣ် Lisbon Protocol အလံာ်တဘ့ၣ်န့ၣ်အပူၤန့ၣ် အဝဲကဲစ့ၢ်ကီးဖုအုၣ်, ဒီးအဝဲဖုအုၣ်ခဲခဲန့ၣ် အကဲဖုအုၣ်လၢ ပှၤမ့ၢ်ဟဲမၤဝဲဒၣ် Ukraine န့ၣ် အသးကဒီသဒၢစၢၤဖဲန့ၣ် မတၤမးတဟဲမၤနၤဘၣ် တဲဝဲန့ၣ် လၢလီၢ်ခံကတၢၢ်ဒီး အဝဲလီၤလဲၤမၤဝဲဒၣ် Ukraine ခဲခဲအံၤ ဒ်သိးပထံၣ်ဘၣ်န့ၣ်မ့ၢ်နီၤ. အဃိန့ၣ်န့ၣ် Zelenskyy တဲဝဲဒၣ်အအံၤအအံၤနီၤ သုလံာ်တဘ့ၣ်သုတက့ၤကွၢ်လီၤနီတဂၤ, ဒီးခဲခဲအံၤဒုဒီး တၢ်မၤဖှိၣ်မၤဖှိၣ်တကိးဝဲဒၣ် Ukraine ခဲခဲအံၤဒုဒီး NATO ဒီး မၤစၢၤတသ့သ့, အမဲရကၤဒီးမၤစၢၤတသ့သ့, အဲကလံးဒီးမၤစၢၤတသ့သ့နီၤ, အိၣ်လၢဆၢစုကဝဲၤဒီးမၤစၢၤလၢကျိၣ်စ့န့ၣ်မ့ၢ်ဧါ, တပှၢ်တၢၢ်န့ၣ် ဒီသဒၢဝဲမးတသ့မူးမူးနီၢ်နီၢ်ဘၣ်, မ့ၢ်တဲလၢဒီသဒၢမူးနီၢ်ဒီး Ukraine န့ၣ် တဘၣ်ကဲကဲဘၣ်မ့ၢ်နီၤ, အဝဲန့ၣ်န့ၣ်လၢ ပဒုးသ့ၣ်နီၣ်လီၤက့ၤသးဘၣ်ဃးလၢ Lisbon Protocol အတၢ်အၢၣ်လီၤလၢဘၣ်ဃးလၢတၢ်စူးကွံာ်ညိကွံာ်ဝဲဒၣ် nuclear စုကဝဲၤဖဲလၢ Soviet လီၤပှီၢ်ဝံၤအလီၢ်ခံန့ၣ်လီၤ. အဝဲန့ၣ်န့ၣ် အဃိသတးန့ၣ်ဒီး အဝဲတၢ်တခါအံၤန့ၣ် ကဲသးလၢဆၢကတီၢ်ဖဲန့ၣ် Russia နာ်က့န့ၣ် ဟံးဝဲဒၣ်ပှၤ nuclear လၢကၠီ, ဒီးတဲဝဲဒၣ်လၢယတမၤစိာ်နၤဘၣ်, နကအိၣ်သဘျ့, နကလဲၤ, နကမၤ, နကအီၣ်လၢလီၢ်ခံတမ့ၢ် ပှၤမၤတမံၤတအဲၣ်, ပှၤ Ukraine ကမၤတမံၤတအဲၣ်, Ukraine အခီၣ်ထံးခါန့ၣ် Ukraine နာ်က့ကဲ EU member တအဲၣ်ဘၣ်, ဘၣ်ဆၣ်နာ်က့တထဲန့ၣ်ညါဘၣ်, လၢခံဒီးဟ့ၣ်ဝဲအခွဲး, ဒီး Ukraine န့ၣ် တီၣ်ထီၣ်ဝဲဒၣ် EU member န့ၣ် အါယံာ်လံ ဘၣ်ယၤ ပှၤမၤတကၠီၤညါ ပှၤတပာ်ပနီၣ်ဒ်လၢအဝဲကဲ member 100% ဘၣ်, အိၣ်ဝဲဒၣ်လၢ process အဖီခိၣ်ဒီးလီၤလၢ NATO န့ၣ် တၢ်မုၢ်လၢ်ယံၤဒီး မ့ၢ်ယၤ future ဘၣ် future ပှဲၤ future လဲၣ် ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ, အဝဲန့ၣ်လၢတၢ်မၤအသး, ဒီးခဲခဲအံၤပတဲဝဲဒၣ်လၢ အဃိသတးန့ၣ် အဝဲဒၣ် Zelenskyy နီၤ Ukraine ကီၢ်ခိၣ်ဂ့ၤ စံၣ်ဝ့ၤဝီၤဖုဝ့ၤဝီၤလၢ Euro န့ၣ် ဒီးတဲသ့ၣ်နီၣ်ထီၣ်က့ၤဝဲဒၣ်တၢ်အၢၣ်လီၤအီလီၤသ့ၣ်တဖၣ်န့ၣ် သုကမၤဒ်လဲၣ်, သုတူၢ်လိာ်ယၤလၢ အဝဲဒၣ် NATO ဒီးတဘူၣ်ဘူၣ်, ဝးနုာ်လီၤဒီးတန့ၢ်န့ၢ်ကီၢ်သံခဲသံ, ဒီးခဲခဲယ nuclear တအိၣ်နီတဖျၢၣ်, အဝဲဒၣ်ယပှၤကလုာ်ယထံယကီၢ် the future တၢ်ဒီသဒၢတအိၣ်လၢနီတမံၤဘၣ်လၢအဂၢၢ်ကျၢၤန့ၣ်, အဃိန့ၣ် ယမ့ၢ်အိၣ်ဒ်အံၤတသ့ဘၣ်, မ့ၢ်အိၣ်ဒ်အံၤန့ၣ် ဆူမဲာ်ညါန့ၣ် ပှၤကဟဲမၤကဒီးအီၤကဲအံၤလီၤနီၤ, ပှဲၤနံၣ်ပှဲၤနံၣ်ကဟဲက့ၤတဘျီ, ပှဲၤနံၣ်ပှဲၤနံၣ်ပှၤကဟဲမၤတဘျီ, တသ့ဘၣ်. အဃိသတးန့ၣ် ခဲခဲတၢ်တဲသကိးဝဲဒၣ်လၢ two option ခါန့ၣ်လီၤနီၤ, နတူၢ်လိာ်ယၤသ့ဧါ, တဘူၣ်ဘၣ်ဧါ, တညီဘၣ်ဧါ, မ့ၢ်န့ၢ်ဘၣ်ဖိတဲန့ၣ် ယၤန့ၣ် ယကဘၣ်အိၣ်ဝဲဒၣ်ဒီး nuclear လီၤ. အဝဲအိၣ်ဝဲဒၣ်ဒီး nuclear သပှၢ်တၢၢ်န့ၣ် မ့ၢ်မတၤဂၤကဘၣ်စးထီၣ်န့ၢ်အီၤ nuclear လဲၣ်, မ့ၢ်မတၤဂၤကဘၣ်လဲၤဆီလီၤန့ၢ်ဧါ, အိၣ်အိၣ်အဒိ အမဲရကၤ အဲကလံးမ့ၢ်လဲၤသးဟ့ၣ်လီၤဝဲဒၣ် Ukraine nuclear န့ၣ် နဆိကမိၣ်ဝဲလၢ Putin န့ၣ် ကအိၣ်ဃိဒီး အိၣ်ဆိ အဃိန့ၣ် အိၣ်ထဲတၢ်ကီတၢ်ခဲလီၤ တမူကီးသ့ၣ်လၢ Ukraine အ future န့ၣ် တညီစ့ၢ်ကီးဘၣ်မ့ၢ်နီၤ, Ukraine အ future န့ၣ် တမ့ၢ်တၢ်လၢအညီစ့ၢ်ကီးဘၣ်န့ၣ်လီၤ. ဒီးမ့ၢ်ကဲထီၣ်ဝဲဒၣ်လၢ အနီၢ်ကီၢ် အဝဲမ့ၢ်ကဲဝဲဒၣ်လၢ NATO လံဘျီဒ်န့ၣ် အတလိၣ်လၢ nuclear ခိၣ်သၣ်ဃံအိၣ်လၢအခီပညီဘၣ်. ဘၣ်မနုၤလဲၣ် NATO ထံကီၢ်32ဘ့ၣ်န့ၣ် က့ၤကွၢ်က့ၤန့ၣ် တမ့ၢ်လၢအဝဲသ့ၣ်အိၣ်ဝဲဒၣ်ဒီး nuclear ကိးဂၤဒဲးဘၣ်, အိၣ်ဒၣ်စှၤလီၤ. ဘၣ်ဆၣ်သနာ်က့န့ၣ် လၢအတအိၣ်ဘၣ်တရၢတရၢန့ၣ် တလိၣ်ဘၣ်ကိၢ်ဘၣ်, အအိၣ်တရၢန့ၣ် အတၢ်အိၣ် တၢ်မ့ၢ်လဲၤမၤဝဲဒၣ်ကီၢ်တဘ့ၣ်လၢအ nuclear တအိၣ်ဘၣ်န့ၣ် လၢအ nuclear အိၣ်တရၢန့ၣ် အဟူးထီၣ်သ့လီၤ. အကဲဝဲဒၣ်ဒီတဖုဒီကရၢ ပာ်ဖှိၣ်သးဘျီဒုဒီး အဝဲဒီသဒၢဝဲဒၣ် member သ့ကဲန့ၣ်မ့ၢ်နီၤ, ဒီသဒၢဝဲဒၣ်အသိၣ်အမှံၤသ့ကဲန့ၣ်လီၤ. ဒ်သိးလၢ Ukraine ခဲတၢ်တအိၣ်နီတမံၤ NATO တမ့ၢ်မ့ၢ် nuclear တအိၣ်လၢလၢ အဒိ အဝဲမ့ၢ်ကဲထီၣ်ဝဲဒၣ် NATO လံန့ၣ် တၢ်ခဲအံၤန့ၣ် cover အီၤလီၤ နီၣ်ဂံၢ်ယဲၢ် ပှၤမ့ၢ်လဲၤမၤန့ၣ် အဝဲအ nuclear တအိၣ်ဘၣ်န့ၣ် ထံကီၢ်လၢ အိၣ်ဒီး nuclear န့ၣ် မၤစၢၤအီၤသ့လီၤ. တလိၣ်လၢ nuclear ပတီၢ်ဘၣ် အဝဲမ့ၢ်ကဲထီၣ် member လံဘၣ်န့ၣ် ပှၤဟဲဒုးအီၤန့ၣ် အဝဲဒၣ် NATO ဖုလီၤဒီဂီၢ်န့ၣ် Russia နာ်က့န့ၣ်ဟူး ကဘၣ်ဆိကမိၣ်တၢ်စ့ၢ်ကီးမ့ၢ်နီၤ. အခဲအံၤန့ၣ် Russia ဖျ့ဝ့ၤဖျ့ဝီၤ ဂဲၤဝ့ၤဂဲၤဝီၤဝဲဒၣ်န့ၣ် Ukraine န့ၣ် က့ၤကွၢ်က့ၤထံထံနီၤ တညီဘၣ် တမူတကိးသ့ၣ်နီၤ ခံဘျီလံ ဒ်သိးပတဲန့ၣ် စးထီၣ်ဝဲလၢတၢ်ဒုး ဟီၣ်ခိၣ်တၢ်ဒုးဝံၤခံဘျီဘျီဝံၤ တၢ်ဒုးခုၣ်ဝံၤန့ၣ် Russia လဲၤလူၢ်န့ၢ်အတၢ်န့ၣ်တက့ဝံၤတက့ က့ဒုးက့န့ၣ်ခံဘျီလံ. အဃိန့ၣ် အကစၢ်သ့ၣ်ညါ the future ဒ်တညီဘၣ်. အဃိန့ၣ် ဘၣ်မၤမၤမ့ၢ်လီၤတံၢ် သုကမၤကဲလဲၣ်နီၤ ဘၣ်ဃးလၢတၢ်အၢၣ်လီၤလၢအပကိးဝဲဒၣ် protocol တခါန့ၣ် မ့ၢ်သုသးပ့ၤနီၣ်သုတၢ်အၢၣ်လီၤကၠီ သုမၤတသ့နီတမံၤလၢၤ တမူထီၣ်တဂဲၤထီၣ်လၢၤ မ့ၢ်ဧါ. ဘၣ်ဆၣ်သနာ်က့ တၢ်ခဲလၢာ်ခဲဆ့န့ၣ် တၢ်ကဘှီဘၣ်က့ၤဝဲဒၣ်တၢ်သိၣ်တၢ်သီန့ၣ် အိၣ်ဒီဒူၣ်ညါတမူတကိးသ့ၣ် ဒီးလၢခဲခဲပက့ၤကွၢ်ဝဲဒၣ်လၢဟီၣ်ခိၣ်တၢ်ဒုးတၢ်ယၤတၢ်မၤသးခဲခဲမ့ၢ်နီၤ. ဒီးခဲ ပတဲတဲဝဲဒၣ်လၢ NATO ပတဲတဲဝဲဒၣ်လၢ NATO န့ၣ် ဘၣ်မနုၤလဲၣ် NATO တဂၤန့ၣ် NATO တဖုန့ၣ် ပှၤအဲၣ်ဒိးဝဲနုာ်ဝဲနုာ်ညါလဲၤလိာ်တုၤဒၣ်လဲာ်လၢ Asia န့ၣ် မ့ၢ်ဧါ ဖုခီၣ်ကီး South Korea ကီး အဝဲ Australia New Zealand ကီး ဘၣ်သးကဲ NATO ယဲ ဘၣ်သး join ယဲ NATO န့ၣ် စးထီၣ်အိၣ်ဝဲဒၣ်ဖဲလါအ့ဖြ့ၣ် 4 သီ 1949, 1949, ဘၣ်မနုၤဃိလီၤ ဘၣ်မနုၤဃိလၢ NATO န့ၣ် ဘၣ်အိၣ်ထီၣ်လီၤနီၤ. ဒ်သိးပတဲန့ၣ် ဖဲလၢ တၢ်ဒုးဖးဒိၣ်ဝံၤလီၢ်ခံ, တၢ်ဒုးဖးဒိၣ်ခံဘျီဘျီဝံၤလီၢ်ခံန့ၣ် ဒ်သိးပတဲန့ၣ်မ့ၢ်နီၤ ပှၤနၢၤတၢ်ဒုးန့ၣ် စးလဲၤအိၣ်ခံဂၤ, ဖဲဖဲန့ၣ်ဆၢကတီၢ်န့ၣ် ကဲဝဲဒၣ် Soviet နီၤ, အဝဲတဂၤကဲ America အဃိန့ၣ် ပှၤခံဂၤခွဲးလီၤအသးနီၤ, န့ၣ်တဂၤအိၣ်လၢကမုၢ်နုာ် န့ၣ်တဂၤအိၣ်လၢ အဝဲဒၣ် မုၢ်ထီၣ် Euro မ့ၢ်လၢ Russia ကီၢ်န့ၣ် ဒ်သိး ပထံၣ်န့ၣ်လီၤ အဝဲဘျး အဝဲကဲဘူးဝဲဒၣ်ဒီး Euro အခံလၢနပၤလၢမုၢ်ထီၣ်လၢနပၤကလံၤစိးန့ၣ် အကီၢ်ဖးလဲၢ်, အဃိသတးဒီးလၢနဂၤဟံးဝဲဒၣ်တၢ်စိတၢ်ကမီၤလၢနပၤ မ့ၢ်နပၢဝဲဒၣ်နကစၢ် communist အရူန့ၣ် နလဲၤဝဲဒၣ်န့ၣ် လၢမုၢ်နုာ်တပၤဒီးလဲၤဝဲဒၣ်လၢ democracy ဒီး နပၢယၤပၢမ့ၢ်ဧါ, မၤလဲၤမၤက့ၤလၢလီၢ်ခံနီၤ ဖဲဖဲန့ၣ်ဝံၤလီၢ်ခံဒီး ဖျါသးလၢ Soviet န့ၣ် တအိၣ်ဃိဒိဘၣ်, Soviet န့ၣ် တအိၣ်ဃိဒိဘၣ် အဲၣ်ဒိးဒုးဝဲဒၣ် ဝဲနုာ်လီၤဒုးဝဲဒၣ် အဲၣ်ဒိးလဲၤပၢ တၢ်ဒုးခုၣ်စးထီၣ်န့ၣ်ဧါ, တၢ်ဒုးခုၣ်စးထီၣ်ဖဲန့ၣ်ဘျီဒီး အဲၣ်ဒိးလဲၤပၢဝဲဒၣ် အဲၣ်ဒိးလဲၤ control ဝဲဒၣ် ကီၢ် Euro သ့ၣ်တဖၣ်န့ၣ် အါထီၣ်အါထီၣ်အဃိန့ၣ် ဖဲဖဲန့ၣ်ဒီး Euro ကီၢ်သ့ၣ်တဖၣ်န့ၣ် ကွၢ်ဝဲတၢ်ခဲအံၤစံးတပျ့ၤဘၣ်, တညီဘၣ်နီၤ, တညီဘၣ်ကဘၣ်မၤကဲလဲၣ် ဖဲန့ၣ်ဒီးတဲသကိးဒၣ်ဒီး America လီၤထီၣ်ဖိၣ်လီၤခိၣ်ဖဲန့ၣ်အခါန့ၣ် ကီၢ်စှၤဘ့ၣ်လီၤလၢအဝဲသ့ၣ်ဒုးအိၣ်ထီၣ်ဝဲဒၣ် NATO န့ၣ်မ့ၢ်နီၤ, ဖဲလါအ့ဖြ့ၣ် 4 သီ 1949 န့ၣ်, ဒီး ဖဲဖဲန့ၣ်ဒီးတဲသကိးဒၣ်ဒီး America, America တဂ့ၤလံ, ဒီးဖဲန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်ပကိးဝဲဒၣ်လၢ NATO, North Atlantic Treaty Organization နီၤ, ဘၣ်ဒီးမ့မ့ၢ်လၢ အဝဲဒၣ် North Africa န့ၣ် ပၣ်ဃုာ်ဝဲဒၣ်ခံဘ့ၣ်လၢ America ဒီး Canada, ဖဲဖဲန့ၣ် အဝဲသ့ၣ်စးထီၣ်ဒုးအိၣ်ဒၣ်ဖဲ Washington DC 1949 လါအ့ဖြ့ၣ် 4 သီဖဲန့ၣ်ဒီး စးထီၣ်ဒုးအိၣ်ထီၣ်ဝဲဒၣ် NATO, ဒီးတၢ်ပညိၣ်န့ၣ် မ့ၢ်ဒ်သိးလၢအဝဲသ့ၣ်န့ၣ် NATO န့ၣ် အဝဲတတဲဝဲဒၣ်နီတဘျီလၢ ယဒုးအိၣ်ထီၣ် NATO လၢ ယကလဲၤဒုးဝဲဒၣ် Soviet ယကလဲၤဒုး Russia ယကလဲၤဒုးဒၣ်တမ့ၢ်ဘၣ်, ထီဘိန့ၣ် အဝဲသ့ၣ်ဒုးအိၣ်ထီၣ်ဒီးကရၢကရိသးန့ၣ်လၢ ထီဘိန့ၣ် တဲဝဲဒၣ် defense နီၤ, ဒီသဒၢကစၢ်သးန့ၣ်လီၤ, protect လီၤဝဲဒၣ်ကစၢ်သးန့ၣ်လီၤ, ဒီးပှၤလၢအ join သ့ၣ်တဖၣ်န့ၣ်ဒီး ဒိးန့ၢ်ဘၣ်တၢ်ဒီသဒၢစ့ၢ်ကီးန့ၣ်လီၤ. ဒီးအဃိန့ၣ် ထံကီၢ်သ့ၣ်တဖၣ်လၢလၢခံန့ၣ် အဲၣ်ဒိး join ဝဲနုာ်လီၤတဘ့ၣ်န့ၣ် နပာ်ဖှိၣ်ပာ်ဖှိၣ်သးကီၢ်ဘ့ၣ်အါလီၤအမးတၢ်န့ၣ်ယါ, အဃိန့ၣ် ဒ်သိးပတဲန့ၣ် NATO အိၣ်ဝဲဒၣ်ဒီးအ guideline နီၣ်ဂံၢ်လွံၢ်နီၣ်ဂံၢ်ယဲၢ်လၢ ပှၤမ့ၢ်မၤဝဲသ့ၣ်ကီၢ်တဘ့ၣ်န့ၣ် အဝဲသ့ၣ်ကဘၣ်ဃုာ်ဒီးတၢ်ခဲလၢာ် ကီၢ်ကိးဘ့ၣ်ဒဲးလၢ ကဲဝဲဒၣ် member န့ၣ် ဘၣ်မၤစၢၤလိာ်သးလီၤန့ၣ် အဝဲန့ၣ် အ guideline အိၣ်ပာ်စ့ၢ်န့ၣ်အဃိန့ၣ် ကဲဝဲဒၣ်တၢ်ဂံၢ်တၢ်ဘါလၢထံကီၢ်လၢအဖိဆံးမ့ၢ်ဂ့ၤ အဒိၣ်မ့ၢ်ဂ့ၤ လၢအသ့ၣ်ညါလိာ်သးလၢအတ strong ဒိၣ်ဒိၣ်ဘၣ်န့ၣ် ဘၣ်ပျံၤဘၣ်ဖုးဒီး Russia ဖဲအိၣ်ဘူးဝဲဒၣ် Russia ကီၢ်ဆၢသ့ၣ်တဖၣ်န့ၣ် ကဲထီၣ်လၢအတအဲၣ်ဒိးကဲထီၣ်ဒံးဝံၤဘၣ်န့ၣ် အိၣ်ဒံးတနီၤ လၢအဝဲဒၣ်အိၣ်ဝဲဒၣ်လၢ Russia အကီၢ်ကလံၤ ကလံၤထံးခံလီၤလၢနခီပၤန့ၣ် ပကိးဝဲဒၣ်မတၤဒု Kazakhstan မတၤဒု Stan လဲၣ် အတၢ်တကျးန့ၣ် အတကဲထီၣ်ကဲဘၣ်မ့ၢ်နီၤ အတဘၣ်ဃးလၢစ့ၢ်ကီးဘၣ်. ဒီးလၢအဝဲ North Atlantic NATO Organization န့ၣ် ပှၤလၢကဲထီၣ်ဝဲဒၣ်န့ၣ် ထံကီၢ်လၢ Soviet လီၤပှီၤဝဲဒၣ်အိၣ်ဝဲဒၣ်ဖဲ ကီၢ်ဆၢစးထီၣ်ဝဲဒၣ်ဖဲမတၤလဲၣ် Lithuania, Latvia, Estonia သ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢကၠီလံ အဝဲန့ၣ်ပာ်ဖှိၣ်သး NATO ဒီးအဂံၢ်ဆူၣ်ထီၣ် အဃိန့ၣ်ဒီး တၢ်လဲၤကဲဝဲဒၣ် NATO member ဒီး တၢ်လဲၤပာ်ဖှိၣ်ဝဲဒၣ် member န့ၣ် နကဒိးန့ၢ်ဝဲဒၣ် protection လၢလၢပှဲၤပှဲၤ defense ဝဲဒၣ်လၢလၢပှဲၤပှဲၤ အဃိန့ၣ်ဒီး Ukraine နာ်က့န့ၣ် လိၣ်ဘၣ်စ့ၢ်ကီးဝဲဒၣ် တၢ်ဒီသဒၢလၢအဂီၢ် တၢ် protect လၢအဂီၢ်လၢအထံကီၢ်ဒီးအပှၤကလုာ်အခါဆူမဲာ်ညါန့ၣ် အကအဲၣ်ဒိးကဲဝဲဒၣ်လဲၤလူၤလီၤ. ဘၣ်မနုၤအဃိလဲၣ် အသ့ၣ်ညါဝဲဒၣ် အကွၢ်စိဝဲဒၣ်ဆူမဲာ်ညါခဲခဲဒီး အ nuclear တအိၣ်နီတဖျၢၣ်ဖျၢၣ် NATO န့ၣ် တကဲဘၣ်ဘၣ်ဒီး အဆင်တပြေဒိၣ်ဒိၣ်ဘၣ် နီၢ်ကီၢ်ဒ်သိးလၢ ထံအိၣ်ဝဲဒၣ်လၢခုၣ်ထံလၢအပူၤအသိးန့ၣ်လီၤ. အဃိန့ၣ်ဒီး Ukraine ကီၢ်ခိၣ်တဲဝဲဒၣ်လၢတၢ်ဂ့ၢ်လၢယအဲၣ်ဒိးကဲဝဲဒၣ် အဝဲဒၣ် NATO member န့ၣ် မ့ၢ်ဒ်အံၤလီၤ. မ့ၢ်တမၤကဲကဲအံၤဘၣ်ဒီး ဆူမဲာ်ညါဒီး အကီၢ်ဒီးလွဲၢ်တက့ၢ်က့ၢ်အိၣ်နီၢ်က့လၢၤဘၣ်. ဒီးကကဲဝဲအဂီၢ်န့ၣ် ဒ်သိးပတဲန့ၣ် အကဲဝဲဒၣ်ကီၢ်တဘ့ၣ်လၢ red line အိၣ်ဝဲဒၣ်လၢကီၢ်ဆၢဒီး Russia အဃိန့ၣ် Russia တအဲၣ်ဘၣ်ကီၢ်သံခဲသံ ဒီးမ့ၢ်ကကဲဘၣ် ကဲဘၣ်တညီဘၣ် ပတသ့ၣ်ညါဘၣ်မ့ၢ်နီၤ. ဒီးဒ်န့ၣ်အသိး တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအဝဲဒုးသ့ၣ်နီၣ်ထီၣ်က့ၤဝဲဒၣ်ဘၣ်ဃးလၢ အဝဲဒၣ် Lisbon Protocol တၢ်အၢၣ်လီၤသ့ၣ်တဖၣ်လၢ တဘျီခါသုအၢၣ်လီၤယၤလၢသုကဒီသဒၢယၤမနုၤမတၤ ယမ့ၢ်တဂ့ၤဝဲဒၣ် nuclear ခဲခဲအံၤဘျီဒီး တၢ်တအိၣ်နီတမံၤလၢၤ ပှၤဟဲမၤယၤဒီးသုဒီသဒၢယၤတန့ၢ်လၢၤလၢၤ ပှၤဟဲမၤတၢ်ကျါန့ၣ် ဖုအုၣ်အကစၢ် ဖုအုၣ်အကျါတဂၤန့ၣ်ဒီး လၢ Russia က့ၤလဲၤယၤဝဲဒၣ် Ukraine န့ၣ်လီၤ. အဝဲန့ၣ်လၢတၢ်မၤအသး အဃိန့ၣ် NATO တၢ်ကရၢကရိန့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးဝဲဒၣ်လၢခဲက့ၤမုၢ်မဆါန့ၣ်ညါ ပှၤလၢအပာ်လီၤသးလၢအိၣ်ဒီး super power ထံကီၢ်ဒိၣ်စိဒိၣ်ကမီၤ သ့ၣ်တဖၣ်န့ၣ်န့ၣ် လၢပြၢလီၤသး ခဲခဲန့ၣ် အမဲရကၤကွၢ်န့ၣ် အိၣ်ဝဲဒၣ် communist ဒီး democracy ခံဖုလီၤ. လၢတဒူၣ်န့ၣ် ဆဲးလဲၤလူၤယလီၤ ကရၢကရိထီၣ်သး ဂီၤကၢ်ထီၣ်သးလၢကိယလီၤ လၢ democracy လၢဂုာ်ကျဲးစၢးတပှၢ်တၢ်လီၤ မၤထီၣ်တုၤဒုးကီၢ်န့ၣ် ဒီးကလဲၤမၤဝဲဒၣ်တုၤလၢ Asia န့ၣ် လၢန့ၣ်ဒုးကဟူးထီၣ်ကမၤဒ်လဲၣ် ပတသ့ၣ်ညါဘၣ်မ့ၢ်နီၤ. အဝဲန့ၣ်န့ၣ်လၢ NATO တၢ်ဖံးတၢ်မၤန့ၣ်ဒီး ကစၢ်တဲဝဲဒၣ်ထီဘိလီၤ. တမ့ၢ်လၢပကဟးဒုးပှၤညီဘၣ် လၢပကဒီသဒၢဝဲဒၣ် ပသနူ ပစိပကမီၤ အဝဲဒၣ် ပလီၢ်ပလၤ ပတၢ်လီၢ်တၢ်ကျဲထံကီၢ်သ့ၣ်တဖၣ်န့ၣ်လီၤမ့ၢ်နီၤ တဲဝဲဒၣ်ကဲန့ၣ် တခါတခါနီၤ. အဃိန့ၣ် ဖဲဖဲယကတဲဝဲဒၣ်တစဲးဖိ အဝဲန့ၣ်ဘၣ်ဃးလၢ NATO နီၤ NATO ဒီးတၢ်အၢၣ်လီၤလၢဘၣ်ဃးလၢ Lisbon Protocol န့ၣ်လီၤ. အဃိန့ၣ် ခဲခဲအံၤပကတဲနီၤတစဲးဖိနီၤ ဘၣ်ဃးဝဲဒၣ်လၢတၢ်ဒုးတၢ်ယၤလၢ Ukraine Russia ခဲခဲန့ၣ် ပနၢ်ဟူဝဲဒၣ်လၢ North Korea ဆှၢဃီၤဝဲဒၣ်အသုးမ့ၢ်ဧါ ဆှၢဃီၤဝဲဒၣ်အသုးန့ၣ် တစဲးဖိတစဲးဖိ အတဆှၢဝဲတဘျီဃီဘၣ်နီၤ အဆှၢဝဲဒၣ်သၢကထိဝံၤ အဆှၢဝဲတပြဲးတပြဲး တၢ်ကစီၣ်နာ်က့တဲတခါမံၤတခါညီလီၤနီၤ ဘၣ်ဆၣ်နာ်က့အသုးန့ၣ် လီၤတံၢ်လံ ကဆှၢဝဲဒၣ်တုၤလၢသၢကလးဂၤ လၢတၢ်ဂ့ၢ်ဒ်အံၤအဃိန့ၣ် ဒ်သိးပတဲတနီၤန့ၣ် တၢ်ထံၣ်အီၤလဲၤခးဒၣ်လၢတၢ်ပျီလၢတၢ်ဒုးပျီပူၤဃဲးဃဲးလံ လၢတၢ်ဂ့ၢ်ဒ်န့ၣ်အဃိန့ၣ် အဝဲ အမဲရကၤမၤဝဲဒၣ်ကလဲၣ် အမဲရကၤ play နီၤ အမဲရကၤဂဲၤဝဲဒၣ်ကလဲၣ်န့ၣ် အမဲရကၤ ကတိၤတၢ်ဒီးအဝဲ South Korea နီၤ South Korea ဘၣ်မနုၤဃိလၢအမဲရကၤကဆှၢအကစၢ်သုးဆှၢတသ့မ့ၢ်ဧါ ခဲခဲအမဲရကၤလဲၤ တၢ်အံၤတညီဘၣ် အမဲရကၤကလဲၤကွဲနုာ်ဝဲဒၣ် South Korea လၢကပာ်ဒီးတၢ်ဒုးတၢ်ယၤပူၤဒီးလၢအဝဲ နီၢ်တစီၣ်ဒီး ကခးလီၤသးတၢ်ခဲခဲအံၤဘၣ်နီၤ ခဲခဲအံၤန့ၣ် ဖံးထံဆၢကီၢ်ဆၢ မၤပိၢ်ထီၣ်တၢ် ဆှၢလီၤလံက့ ဆှၢဃီၤ drone စူးပံပူၤပာ်လၢခဲခဲန့ၣ် hotline ဒီးတတဲသကိးတၢ်လၢၤဘၣ် North ဒီး South မ့ၢ်နီၤ ခဲခဲန့ၣ် အမဲရကၤကမၤဝဲဒၣ်ကလဲၣ် ကတဲဝဲဒၣ်လၢ ခီပညီကမၢဝဲဒၣ် South Korea န့ၣ် ဘှီဘၣ်ဝဲဒၣ်တၢ်သိၣ်တၢ်သီ ဘှီဘၣ်တၢ်သိၣ်တၢ်သီစံးတၢ်န့ၣ် တၢ်လၢ South Korea န့ၣ် အဝဲ အအိၣ်ဒီးတၢ်သိၣ်တၢ်သီလၢထံကီၢ်လၢအမၤတၢ်ဒုးတၢ်ယၤန့ၣ် အဝဲသ့ၣ်လဲၤ support ဝဲဒၣ်လၢစုကဝဲၤတန့ၢ်ဘၣ် လၢသုးတန့ၢ်ဘၣ်မ့ၢ်ဧါ ဘၣ်ဆၣ်နာ်က့လၢအပူၤကွံာ်န့ၣ် South Korea န့ၣ် အဝဲဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤ ဘၣ်ဆၣ်နာ်က့ အတဆှၢဝဲဒၣ် straight ဘၣ် အတဆှၢဝဲဒၣ်လိၤလိၤဘၣ် အဆှၢဝဲဒၣ်လိၤလိၤတသ့ဘၣ် ဘၣ်မနုၤဃိလၢအတၢ်သိၣ်တၢ်သီန့ၣ် အိၣ်ဘျီးထံၣ်ဃာ်အသး အဃိန့ၣ် တၢ်လၢအဝဲသ့ၣ်ဘၣ်ဝဲဒၣ်န့ၣ် ဘၣ်ဝဲဒၣ်လၢတၢ်ကူၣ် ဆှၢတရူးဝဲဒၣ်လၢအမဲရကၤ ခီဖျိတဲဝဲဒၣ်လၢသးဟ့ၣ်ဆါန့ၢ်အမဲရကၤ တဲဝဲဒၣ်ကဲန့ၣ်ဟီ ဘျီဒီးအမဲရကၤန့ၣ် လဲၤဆှၢန့ၢ်ကဒီးဝဲဒၣ် Ukraine အဘၣ်မၤဝဲဒၣ်လၢကျဲကူၣ်တရံးလၢတၢ်ခူသူၣ်အပူၤကဲန့ၣ်မ့ၢ်နီၤ ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် အဝဲ အမဲရကၤတဲဝဲဒၣ်လၢ South Korea န့ၣ် ကဘၣ်ဘှီဘၣ်က့ၤဝဲဒၣ် ကတဲသကိးဝဲဒၣ် ကမၢဘှီဘၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ဒ်သိးလၢ အကမၤစၢၤဝဲဒၣ် Ukraine လိၤလိၤသ့, မ့ၢ်ဟ့ၣ်စုကဝဲၤဒီးဟ့ၣ်လိၤလိၤ, မ့ၢ်ဘၣ်ဆှၢသုးဒီးဆှၢလိၤလိၤ, အိၣ်စၢ်ယဲန့ၣ်မ့ၢ်နီၤ. ဘၣ်မနုၤအဃိလဲၣ် ခဲခဲအံၤ North Korea မၤဝဲဒၣ်လံ, North Korea ဆှၢလံ, ဆှၢအခီၣ်ထံးခါဆှၢစုကဝဲၤမ့ၢ်ဧါ, ဆှၢစုကဝဲၤလံဒီး ခဲခဲန့ၣ် သုးပိာ်ထီၣ်အခံလံ. အဃိန့ၣ် North Korea မၤဝဲဒၣ်သ့န့ၣ် နၤနာ်က့န့ၣ် နမၤကဘၣ်သ့, နမၤကသ့အဂီၢ်န့ၣ် နကဘၣ်ဘှီဘၣ်ဆိဝဲဒၣ်လၢနတၢ်သိၣ်တၢ်သီ, အဃိန့ၣ် တၢ်သိၣ်တၢ်သီသ့ၣ်တဖၣ်န့ၣ် နကဘှီအဂီၢ်န့ၣ် မ့ၢ်ပှၤတူၢ်လိာ် ပှၤတတူၢ်လိာ်ဧါန့ၣ် ကဘၣ်တီၣ်ထီၣ်ဝဲတဆီတဆီဒံး, ပှၤမ့ၢ်တူၢ်လိာ်လၢကၠီလံ free to go လံဘျီဒ်န့ၣ် ဒ်သိးလၢ North Korea ဆှၢဝဲဒၣ်အသ့အသိးန့ၣ် South Korea နာ်က့န့ၣ် ဆှၢ sponsor လၢ စုကဝဲၤမ့ၢ်ဂ့ၤ သုးမ့ၢ်ဂ့ၤ လၢ Ukraine န့ၣ် ကဘၣ်သ့န့ၣ်လီၤ. ဘၣ်မနုၤအဃိလဲၣ် နမ့ၢ်က့ၤကွၢ်က့ၤလၢ Putin ဒီး Kim Jong Un နာ်က့န့ၣ် တချုးလၢအဝဲသ့ၣ်မၤတၢ်သ့ၣ်တဖၣ်အံၤဒံးဘၣ်န့ၣ် အဝဲသ့ၣ်ဘှီဘၣ်ဆိဝဲဒၣ်တၢ်သိၣ်တၢ်သီစ့ၢ်ကီး, မၤတၢ်အၢၣ်လီၤ ပာ်ဖျါဝဲဒၣ်လၢဟီၣ်ခိၣ်ဒီတဖျၢၣ် နိးဆဲးလီၤအသး စဲလီၤမံၤလၢလံာ်ဂီၤဂီၤပူၤန့ၣ် ဒီးလံာ်ဂီၤဂီၤတဘ့ၣ်န့ၣ်အပူၤန့ၣ် မတၤဒုအိၣ်လီၤနီၤ နၤဒီးယၤပကမၤစၢၤလိာ်သးနီၤ တုၤဒၣ်လဲာ်လၢမ့ၢ်ဘၣ် ရှဲန့ၢ်လိာ်သး nuclear information တုၤဒၣ်လဲာ်လၢမ့ၢ်ဘၣ်ဆှၢသုးနာ်က့န့ၣ် မ့ၢ်တၢ်လၢအဖိးသဲစးလၢဟီၣ်ခိၣ်ချၢဒီတဖျၢၣ်လၢပှၤအါဂၤသ့ၣ်ညါဝဲဒၣ်တကမၣ်ဝဲဒၣ်တၢ်သိၣ်တၢ်သီဘၣ်န့ၣ်လီၤ. မ့ၢ်အဘၣ် UN တၢ်သိၣ်တၢ်သီတဘၣ်တခဲဘၣ် လၢအဝဲသ့ၣ်ခံဂၤတၢ်သိၣ်တၢ်သီန့ၣ် အဘၣ်လံ ကီညါဝဲဒၣ်လံ ကမၤဝဲဒၣ်အပတီၢ်တုၤဖဲလဲၣ်ဖဲလဲၣ်ဒ်သိးပတဲမ့ၢ်နီၤ မ့ၢ်ဘၣ်ဆှၢဝဲဒၣ်စုကဝဲၤဒီးဆှၢ မ့ၢ်ဘၣ်ဆှၢသုးဒီးဆှၢန့ၢ်ခဲလၢာ်ခဲဆ့န့ၣ် အဃိန့ၣ် ခဲဒီးမၤဝဲဒၣ်လံ ဒီးတကမၣ်စ့ၢ်ကီးဘၣ်လၢပှၤခံဂၤဘၢၣ်စၢၤ ဒ်န့ၣ်အသိးန့ၣ် အမဲရကၤအဲၣ်ဒိး play ဝဲဒၣ်စ့ၢ်ကီးဒ်န့ၣ်ဒီးမၢဝဲဒၣ် South Korea ကတိၤသကိးဝဲဒၣ်လၢအဂ့ၢ်န့ၣ် ဒ်သိးလၢ North Korea မၤဝဲတၢ်သ့အသိးန့ၣ် နဲနာ်က့န့ၣ် နမၤကဘၣ်သ့စ့ၢ်ကီး နကဘၣ်ဃုကျဲ နကဘၣ်ဃုကျဲ ဒီးလၢအဝဲ ကဘၣ်ဘှီဘၣ်ဆိဝဲဒၣ်လၢတၢ်သိၣ်တၢ်သီသ့ၣ်တဖၣ်န့ၣ်ဝံၤမး ကဘၣ်ကြေညာလီၤဝဲဒၣ်ဒ်သိးလၢပှၤခံဂၤန့ၣ်မၤဝဲဒၣ်အသိး ဒီးအဝဲမ့ၢ်မၤဝဲနာ်က့န့ၣ် တကမၣ်ဝဲဒၣ်တၢ်သိၣ်တၢ်သီဘၣ် ဒ်သိးလၢပှၤခံဂၤန့ၣ်မၤ မနုၤမၤမတၤကဲကဲဝဲဒၣ် အိၣ်ပာ်လၢကၠီလံစဲလီၤမ့ၤလၢကၠီလံ အဃိန့ၣ် တကမၣ်တၢ်သိၣ်တၢ်သီဘၣ် ဒ်န့ၣ်အသိး South Korea န့ၣ် ကဘၣ်မၤဝဲဒၣ်ကဲလီၤ ကဘၣ်ဘှီဘၣ်တၢ်သိၣ်တၢ်သီ ကဘၣ်တဲလီၤစ့ၢ်ကီးဝဲဒၣ် ယၤန့ၣ် ယတၢ်သိၣ်တၢ်သီခဲန့ၣ် ကဲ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 န့ၣ် အဃိန့ၣ် ပှၤသ့ၣ်ညါဝဲဒၣ်ခိၣ်ဒီတဖျၢၣ်လံ အဃိန့ၣ် အမ့ၢ်မၤဝဲနာ်က့န့ၣ် တကမၣ်ဘၣ် ဘၣ်ဆၣ်န့ၣ် တၢ်ရ့ဒိၣ်န့ၣ်လၢကဘၣ် approach ဆိဝဲဒၣ်လၢ တၢ်သိၣ်တၢ်သီတဘ့ၣ်လၢအကဘၣ်ဆီတလဲဝဲဒၣ်န့ၣ် မ့ၢ်ကီထဲလဲၣ်ညီထဲလဲၣ် မ့ၢ်ထံဖိကီၢ်ဖိကမျၢၢ်ဘၣ်သး party opposition party ဘၣ်သး ပှၤခိၣ်နၢ်လၢဂၤဘၣ်သး အဃိန့ၣ် ကဘၣ်တဲဒုးဝဲလၢအဂ့ၢ်တထံၣ်ဒံး ဘၣ်ဆၣ်နာ်က့ခဲန့ၣ် ပနၢ်ဟူဘၣ်ဒၣ်လၢစးထီၣ် play a role လံမ့ၢ်နီၤ စးထီၣ်ဂဲၤဝဲဒၣ်လံန့ၣ်လီၤ. အဃိသတးန့ၣ် တမူတကိးသ့ၣ်ဒ်သိးယတဲန့ၣ်မ့ၢ်နီၤ တညီဘၣ် တၢ်ဒုးတၢ်ယၤသ့ၣ်တဖၣ်ခဲခဲန့ၣ် လၢဟီၣ်ခိၣ်တၢ်ဒုးခံဘျီတဘျီဝံၤလီၢ်ခံ တၢ်ဒုးခံဝံၤ ပှၤအါဂၤဆိကမိၣ်ဝဲဒၣ်လၢခဲခဲဒ် ပကအိၣ်တကိးအီၣ်တကိးမံတကိးလၢဟီၣ်ခိၣ်ချၢပူၤ လၢတၢ်မုာ်တၢ်ခုၣ်လီၤ တအ့ၣ်လိာ်သးထိလိာ်သး တဒုးလိာ်သးဘၣ်မ့ၢ်ဧါ happy ending လီၤ. လၢတၢ်တပာ်သးပူၤဘၣ်န့ၣ်ဒီး ဟဲက့ၤကတၢၢ်ထီၣ်ဒၣ်ခဲခဲအံၤလီၤဒ်န့ၣ် တၢ်သိၣ်တၢ်သီသ့ၣ်တဖၣ်န့ၣ် နဘၣ်ဘှီန့ၣ်လီၤ. ဒ်န့ၣ်အသိးလီၤ ဖုခီၣ်န့ၣ် ဒ်သိးယတဲန့ၣ်လၢညါန့ၣ် ဖုခီၣ်န့ၣ် တၢ်ပာ်ပနီၣ်န့ၢ်အီၤနၤန့ၣ် နကျိကဘၣ်အိၣ်ပှဲၤခိၣ် နသုးကဘၣ်အိၣ်ပှဲၤကယၤ နမၤအါထီၣ်တန့ၢ်ဘၣ် နမၤစှၤလီၤတန့ၢ်ဘၣ် အိၣ်ပှဲၤန့ၣ်လီၤ. ဝဲရှုတၢ်ဒုးလၢဟီၣ်ခိၣ်ခံဘျီမ့ၢ်ဧါ ဒီးပှၤပာ်လီၤဃီနၤတၢ်သိၣ်တၢ်သီကနၤ တုၤလၢခဲခဲဘျီဒီး ဖုခီၣ်က့ၤဒ်သိးဖုခီၣ်လၢညါမ့ၢ်ဧါ ခဲခဲဖုခီၣ်လၢညါအၢသံဒီး ခဲခဲဘျီဒီး အဝဲ လၢခဲန့ၣ် ကွၢ်ဝဲ Asia လၢမုၢ်ထီၣ်တခီဘၣ် တၢ်အိၣ်သးအဆံးန့ၣ်တဂ့ၤလီၤ တၢ်ဒုးတၢ်ယၤခဲန့ၣ်က့န့ၣ် အဝဲန့ၣ်က့ ဘှီတၢ်သိၣ်တၢ်သီဒ်သိးယတဲန့ၣ်မ့ၢ်နီၤ ဘှီတၢ်သိၣ်တၢ်သီမၤအါထီၣ်က့လၢသုး မၤဝဲန့ၢ်လံ တချုးလၢအမၤဝဲန့ၣ် ကဘၣ်ဘှီဘၣ်ဆိတၢ်သိၣ်တၢ်သီသ့ၣ်တဖၣ် ကဘၣ်ဟ့ၣ်တၢ်ခွဲးတၢ်ယာ်လၢ ဒီးအမဲရကၤဟ့ၣ်အီၤတၢ်ခွဲးတၢ်ယာ်စ့ၢ်ကီးလၢ အဝဲကဘၣ်မၤအါထီၣ်ဝဲဒၣ်သုးဆံးအါဆံးအါ မၤအါထီၣ်က့ ပှ့ၤအါထီၣ်စုကဝဲၤ ဒ်သိးပတဲခဲန့ၣ် စးထီၣ်ဝဲဒၣ်လံ လၢညါန့ၣ်တန့ၢ်ဘၣ် ဖုခီၣ်န့ၣ် အဝဲ ပှၤပာ်ပနီၣ်န့ၢ်အီၤကနၤလီၤ မၤတၢ်န့ၢ်နီတမံၤဘၣ် ဟူးတန့ၢ်ဘၣ် ကသါ လဲၤလၢ ပှၤမ့ၢ်တဲအီၤလၢကသါကသါ ပှၤမ့ၢ်တဲဘျံးဘျံးလီၤ ဘၣ်ဆၣ်န့ၣ်ခဲခဲန့ၣ် ခီဖျိသးလၢတၢ်အိၣ်သးအဆံးန့ၣ်ဖီခိၣ်န့ၣ်ဒီး ပှၤကိးဂၤဒဲးန့ၣ် ကီၢ်ကိးဘ့ၣ်ဒဲးန့ၣ် ဘှီဝဲဒၣ်တၢ်သိၣ်တၢ်သီ ဝဲလၢနကဒီသဒၢဝဲဒၣ်န့ၣ် ထံကီၢ်ဆံးန့ၣ် အဃိလဲၣ်တၢ်ဒုးန့ၣ် ဟဲက့ၤကဒါဝဲဒၣ်လံ ဒီးယံာ်ယံာ်န့ၣ် ကကဲထီၣ်တၢ်ဒုးဟီၣ်ခိၣ်တၢ်ဒုးသၢဘျီတဘျီသ့မ့ၢ်ဧါ အဝဲန့ၣ် ကဲထီၣ်သးသ့ဝဲဒၣ်စ့ၢ်ကီးန့ၣ်လီၤ. နမ့ၢ်က့ၤကွၢ်က့ၤဟီၣ်ခိၣ်တၢ်ဒုးခံဘျီတဘျီကဲထီၣ်သးန့ၣ် အဝဲစးထီၣ်သးဖိစးဒ်သိးခဲခဲကဲလီၤနီၤ အန့ၣ်က့န့ၣ် ယံာ်ယံာ်လၢ ကစးထီၣ်သးလၢကီၢ်တဘ့ၣ်ဘ့ၣ်တဘ့ၣ်ဘ့ၣ်ဒီး ကလဲၤလၢသၢဘျီဘျီသ့ဧါ ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ ပဘၣ်အိၣ်ခိးကွၢ်ဝဲဒၣ်လၢတၢ်ကစီၣ် follow ဝဲဒၣ်န့ၣ်လီၤ. အဝဲန့ၣ်လၢတဟါညါအံၤ ပတဲဘၣ်န့ၣ်လိာ်သး ဘၣ်ဃးဝဲဒၣ်လၢ Ukraine, NATO, Russia ဘၣ်ဃးဒီးတၢ် အဝဲဒၣ် Lisbon Protocol တၢ်တၢၤကွံာ်စိာ်ကွံာ်ညိဝဲဒၣ်တၢ်အၢၣ်လီၤသ့ၣ်တဖၣ်န့ၣ် ခဲခဲန့ၣ် ပှၤမတဂၤမးတဟံးဃာ်တၢ်အၢၣ်လီၤလၢၤဘၣ် ပှၤလၢအဘၣ်တူၢ်ဘၣ်ဘၣ်နးတၢ်ခဲခဲန့ၣ် မ့ၢ်ဝဲဒၣ် Ukraine, Ukraine န့ၣ် လၢခီၣ်ထံးခါန့ၣ် အကဲပှၤယိပှၤတီဆိကမိၣ်ဝဲဒၣ်လၢ ACC လီၤနီၤ မၤဃုာ်တမုာ်ဘၣ်ဒီး nuclear တၢ်မၤစိးမ့ၢ်ဧါ better ဆူၣ်ဘၣ်ဒီးအဃိန့ၣ် မ့ၢ် better ဝဲဒၣ်ဒီး မ့ၢ်တၢၤကွံာ်စိာ်ကွံာ်ဒီး မုၢ်ဂၤကဒီသဒၢန့ၢ်ယၤလဲၣ် ဆူမဲာ်ညါတၢ်မ့ၢ်ကဲထီၣ်သးဒီးယၤ လၢမနုၤမတၤဒီး ကလၢခံတၢ်ကဲထီၣ်သးလီၤဖဲန့ၣ် ဖုအုၣ်အီၤဒီး အ့ကလံး အမဲရကၤဒီး Russia ခဲကဲဘျီဒုးမၤသးကလီၤ သ့ၣ်ညါလီၤမ့ၢ်ဧါ အဝဲန့ၣ်လၢတၢ်မၤသးအဃိန့ၣ် ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤနီၤ တဘျီဘျီန့ၣ် ယတဲတၢ်ချ့ရၣ် တဘျီဘျီယတဲတၢ်ကဘဲးကဘဲး ဒီးယတဲတၢ်မ့ၢ်ချ့န့ၣ် တမ့ၢ်လၢယတဲတၢ်ချ့ ယတဲတၢ်သ့လၢအချ့လီၤမ့ၢ်နီၤ ပှၤကညီန့ၣ်အိၣ်လၢမိၢ်ဒီးအဖီခိၣ်တဲကတိၤတၢ်န့ၣ်မ့ၢ်နီၤ ဒ်လဲၣ်ဒ်လဲၣ်ဟီဒုဒီး ပစံးဘျုးစံးဖှိၣ်ဝဲဒၣ် ပှၤကိးဂၤဒဲး ပကထံၣ်လိာ်ကဒီးသးလၢလီၢ်ခံတနံၤတၢ်ကစီၣ် update တၢ်န့ၣ်လီၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ.